တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢဒီးတၢ်ဘၣ်အသးလၢပှၤကညီတက့ၢ်. တနံၤညါအံၤ ပစံးဘျုးကစၢ်ယွၤဒိၣ်မးန့ၣ်လီၤ. လၢကစၢ်ဟ့ၣ်ဒံးပှၤတၢ်ဂံၢ်တၢ်ဘါ, ကစၢ်ဟ့ၣ်ဒံးပှၤတၢ်အိၣ်ဆူၣ်အိၣ်ချ့သ့ၣ်တဖၣ်, ဒီးတကးဒံးဘၣ် ကစၢ်အိၣ်ဒီးတၢ်တိာ်လၢလၢပှဲၤပှဲၤ လၢပဝဲကိးဒံးနီၢ်ဂၤဒဲးအပူၤ, ပဝဲကိးဒံးနီၢ်ဂၤဒဲးအဂီၢ်, အဃိဒီးပစံးဘျုးကစၢ်ယွၤန့ၣ်လီၤ. တၢ်အဆိကတၢၢ် လၢတနံၤညါအံၤ ပကမၤနၢၤန့ၣ်မ့ၢ်ဒၣ် ပကဟ့ၣ်တၢ်လၤကပီၤဆူပကစၢ်အအိၣ် လၢတၢ်ဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်သးဘိလၢအဆိကတၢၢ်န့ၣ်လီၤ. ပကစံးသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီ ကိးဒံးနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး တနံၤညါအံၤ ပဆၢဂ့ၤဆၢဝါလိာ်သကိးပသးလီၤ. မ့ၢ်အဂ့ၢ်ဒ်လဲၣ် ပအိၣ်လၢတၢ်လီၢ်သ့ၣ်တဖၣ် လၢတဒ်သိးလိာ်အသးဘၣ်. ပဝဲတနီၤ ကမ့ၢ်ဝဲဒၣ်လၢဂီၤအဆၢကတီၢ်, ပဝဲတနီၤလၢ အိၣ်လၢတၢ်ဖံးတၢ်မၤအပူၤ, လၢမုၢ်ဆါခီ, မုၢ်ထူၣ်, မုၢ်ဃ့ၢ်အဆၢကတီၢ်, ပဝဲတနီၤလၢဟါခီ ဒီးတနီၤဒၣ်လဲာ်လၢမုၢ်နၤတၢ်ခံး လၢကမံဒီးဟံးန့ၢ်က့ၤတၢ်အိၣ်ဘှံးအသးအကတီၢ်လံ. အဃိဒီးပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံးနီၢ်ဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤ ဘျုးအဖှိၣ် အတၢ်ဆိၣ်ဂ့ၤဆိၣ်ဝါလၢပှဲၤထူးထီၣ်ဒိၣ်ယိာ် ကလီၤဘၣ်လၢ ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ကိးဂၤဒဲးအလိၤထူးထူးတီၤတီၤ, ဒီးတနံၤညါအံၤ အိၣ်ဒီးတၢ်လဲၤတၢ်က့ၤတၢ်ဖံးတၢ်မၤ လၢတၢ်တမံၤလၢ်လၢ် လၢတၢ်ဆိကမိၣ်ကူၣ်တၢ်ဖးလီၤတခါလၢ်လၢ်အပူၤ, သုကမ့ၢ်ပှၤသ့ၣ်တဖၣ်လၢ မၤန့ၢ်တၢ်မၤနၢၤတၢ် ပူၤဖျဲးဒီးတၢ်ဘၣ်ဒိဘၣ်ထံး ခိၣ်ဆူကနၣ်အ့ၣ် အကလုာ်ကလုာ်မျိုးမျိုး ဒိးန့ၢ်သးတၢ်ဃူတၢ်ဖိး တၢ်သူၣ်ခုသးခု အလၢပှဲၤလၢခီဖျိလၢကစၢ်ယွၤ မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဖးဒီးကစၢ်အကလုၢ်ကထါတၢ်မ့ၢ်တၢ်တီတီတီ မ့ၢ်ဝံၤဒီး ပကလဲၤဆူတၢ်ထုကဖၣ်အိးထီၣ်န့ၣ်လီၤ. ယကဟဲဆူယွၤအမဲာ်ညါ အိၣ်ဒီးမနုၤတမံၤလဲၣ်. ယကဆူးလီၤယခိၣ်လၢ ကစၢ်အထီကတၢၢ်အမဲာ်ညါ အိၣ်ဒီးမနုၤတမံၤလဲၣ်. ယကဟဲဆူအအိၣ်ဒီးတၢ်လုၢ်မ့ၣ်အူ, ဒီးဂီၤဖံးတနံၣ်ဖိတဖၣ်စ့ၢ်ကီးဧါ. အဝဲဒၣ်ဒုးနဲၣ်တ့ၢ်နတၢ်လၢအဂ့ၤလီၤ. ဒီးမ့တမ့ၢ်ဘၣ် အမၢနမၤတၢ်တီတၢ်လိၤဒီးအဲၣ်ဒိးတၢ်သးကညီၤ, ဒီးလဲၤတၢ်ဒီးနကစၢ်လၢနသးစူၤန့ၣ်ဘၣ်ဒီး, မ့ၢ်အမၢနၤလၢမနုၤလဲၣ်. ပဘါထုကဖၣ်. ပၢ်သးဘိ စီဆှံယွၤပကစၢ်ဧၢ, ပစံးဘျုးကစၢ်ဒိၣ်မးန့ၣ်လီၤ. ကစၢ်အဲၣ်ပှၤဒီးအံးကွၢ်ပှၤ, ဆိၣ်ဂ့ၤဆှၢပှၤ လၢတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤ, ဒီးကစၢ်ကတဲာ်ကတီၤန့ၢ်ပှၤတၢ်အဂ့ၤကတၢၢ် လၢပသးသမူအဂီၢ်, အဃိဒီးတၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်အံၤ ပစံးဘျုးကစၢ် လၢပန့ၢ်ဘၣ်ကဒီးတၢ်ခွဲး, ပန့ၢ်ဘၣ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢကစၢ်ကတဲာ်ကတီၤဟ့ၣ်ပှၤ လၢပကတီၤလီၤသကိးလၢကစၢ်အခီၣ်ထံးမဲာ်ညါ ဒီးဘူၣ်ထီၣ်ဘါထီၣ်ဘၣ်ပကစၢ်ယွၤအဃိဒီးတၢ်ဘျုးလီၤ. ယွၤပကစၢ်ဧၢ, ကတိၤတၢ်ဒီးပှၤ ခီဖျိနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒ်န့ၣ်အသိး ဆိၣ်ဂ့ၤပှၤလၢကမၤသကိးတၢ်ကိးဂၤဒဲး, တၢ်စံးထီၣ်ပတြၢၤလၢကသီၣ်ထီၣ်တမံၤလၢ်လၢ်စ့ၢ်ကီး မ်ကမ့ၢ် တၢ်လုၢ်မူစီဆှံလၢအဘၣ်ကစၢ်အသးလၢအထုးထီၣ်ထီၣ်ဘါဆူကစၢ်အအိၣ်, ဒီးယွၤအပှၤဂီၢ်မုၢ်လၢအမ့ၢ်ကစၢ်အဖိမုၣ်ဖိခွါကိးဂၤဒဲး သးအနီၢ်ခိ လၢအိၣ်ဖျါလၢကစၢ်အမဲာ်ညါ, ယွၤကပၢပၢၢ်က့ၤ ဒီးယွၤကတူၢ်လိာ်အဝဲသ့ၣ်ကိးဂၤဒဲး. တနံၤညါအံၤ ကစၢ်သးဘိယွၤဧၢ, ပတၢ်အိၣ်လၢကစၢ်အမဲာ်ညါ ကမ့ၢ်တၢ်လၢတၢ်ပှဲၤ, ဒီးဟဲစိာ်န့ၢ်ပှၤလၢ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ဒိးအးလီၤတၢ်ခဲလၢာ်အံၤဆူကစၢ်အစုပူၤလီၤ. ဆၢဖိကၤ တၢ်အပီးအလီသ့ၣ်တဖၣ်, ဒီးကယဲၢ်မ့ၢ်တၢ်တမံၤလၢ်လၢ်ကဘၣ်တၢ်စူးကါသူအီၤသ့ၣ်တဖၣ်, ပနၢ်တပၢၢ်ဘၣ်. ပှၤလၢအနၢ်ပၢၢ် ပှၤလၢအသ့ၣ်ညါခဲလၢာ်မ့ၢ်ဒၣ်ကစၢ်လီၤ. ဆိၣ်ဂ့ၤစူးကါသူလၢ် လၢကစၢ်အလၤကပီၤအဂီၢ်န့ၣ်တက့ၢ်. ယွၤပကစၢ်ဧၢ, ပှဲၤမုၢ်နၤလၢနကအိၣ်ဆိးဒီးပှၤလၢတၢ်ဘူၣ်ထီၣ်ဘါထီၣ်ကစၢ်ဒီးတကတီၢ်ညါ, အခဲလၢာ်အံၤကမ့ၢ်လၢကစၢ်အလၤကပီၤအဂီၢ်, မၤစၢၤပှၤ ပတၢ်ဂ့ၤတအိၣ်နီတမံၤဘၣ်. ထဲလၢခရံာ်အမံၤအဃိ ပဃ့ဒီးစံးဘျုးနၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ လၢတၢ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤအဂီၢ်န့ၣ် ပဝဲကိးဂၤဒဲး ပကသးဝံၣ်သကိးထါသးဝံၣ်တယုၢ်န့ၣ်လီၤ. တနံၤညါအံၤ ပထါသးဝံၣ်နီၣ်ဂံၢ်တုၤဝဲဒၣ်လၢထါအသီ 348 န့ၣ်လီၤ. ထါအသီ 348, ဖဲဒၣ်နသးန့ၣ်ဘီယၤ, 348, ဖဲဒၣ်နသးန့ၣ်ဘီယၤ အိၣ်ဝဲဒၣ်လွံၢ်ဆၢ, မ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲး, ဒီးပပှၤမၤသကိးတၢ် သရၣ်သရၣ်မုၣ်သ့ၣ်တဖၣ် ကတီခိၣ်ရိၣ်မဲ လၢထါသးဝံၣ်အံၤန့ၣ်လီၤ. 348. စံးဘျုးဘၣ် ပသရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဒီးပပုၢ်ဒ့မုၣ် ဆှၢပှၤလၢတၢ်ဒ့ ဒီးယွၤအပှၤမုၣ်ကိးဂၤဒဲး လၢတၢ်စံးထီၣ်ပတြၢၤကစၢ်ယွၤ ခီဖျိလၢထါသးဝံၣ် တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သုကစၢ်အကလုၢ်ကထါတၢ်မ့ၢ်တၢ်တီတတီၤ ဒ်တနံၤညါအံၤ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤအယုၢ် 112 အဆၢဖိ 1 ဒီး 2 န့ၣ်လီၤ. ထါစံးထီၣ်ပတြၢၤအယုၢ် 112 အဆၢဖိ 1 ဒီး 2, စံးထီၣ်ပတြၢၤယွၤတက့ၢ်. ပှၤလၢအပျံၤယွၤ, လၢအသးခူဒိၣ်ဒိၣ်ကလဲာ်, လၢအတၢ်မၤလိာ်န့ၣ် ဘၣ်ဆိၣ်ဂ့ၤဝဲလီၤ. အချံအသၣ်ကဆူၣ်ထီၣ်လၢဟီၣ်ခိၣ်ချၢ, ပှၤအတီအလိၤတစိၤန့ၣ် ကဘၣ်တၢ်ဆိၣ်ဂ့ၤဝဲလီၤ. တနံၤညါအံၤပှၤလၢ ပအိၣ်သကိးပှၤ ဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါဒုးမ့ၢ်ဒၣ် ပပုၢ်သရၣ်ကျိာ်ဝါန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပသရၣ်အစုပူၤ လၢကအိၣ်သကိးပှၤလၢကစၢ်အကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. ဂီၤလၢအဂ့ၤကိးဒံနီၢ်ဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤကစၢ်ယွၤ လၢကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ် ဒီးလၢပာ်မူဒံးပှၤ ဒ်သိးဒီးပကမူ ဒီးမၤလၤကပီၤဘၣ်ဒံးအီၤ လၢပလီၢ်ပကျဲပသနၢၣ်ဒၣ်ဝဲအဃိဒီး ပစံးဘျုးက့ၤကစၢ်ယွၤလၢအပာ်မူဒံးပှၤ ဒီးအမံၤကဘၣ်တၢ်စံးထီၣ်ပတြၢၤ တၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. တနွံညါအံၤ ဒ်ပသ့ၣ်ညါဘၣ်ဝဲဒၣ် လၢမ့ၢ်ဝဲဒၣ်ပၢ်မုၢ်နံၤအသိးန့ၣ်ဒီး လံာ်စီဆှံတတီၤအံၤ မ့ၢ်ကွၢ်က့ၤဝဲဒၣ် လၢပယီၤကျိာ်ဒုးအဝဲပာ်ဖျါဝဲဒၣ် ရှဲရှဲလဲလဲ ပာ်ဖျါဝဲဒၣ်လၢ ထာဝရဘုရားကို ကြောက်ရွံ့၍ ပညတ်တော်တို့၌ မွေ့လျော်သောသူသည် မင်္ဂလာရှိ၏။ ထိုသူ၏သားမြေးတို့သည် မြေပေါ်မှာ အားကြီးကြလိမ့်မည်။ ဖြောင့်မတ်သောသူတို့၏ အမျိုးအနွယ်သည် မင်္ဂလာရှိတတ်၏။ ဒ်တနွံညါအံၤ ပၢ်အမုၢ်နံၤအသိးန့ၣ်ဒီး ပဆၢဂ့ၤဆၢဝါဘၣ် ပၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢကပှဲၤဂံၢ်ပှဲၤဘါ ဒီးအိၣ်ဆူၣ်အိၣ်ချ့ ဒီးကမ့ၢ်ဒ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဟံၣ်ဃီဖိမါအဂီၢ် ဒီးကမ့ၢ်ဒ်ပၢ်သ့ၣ်တဖၣ်လၢဒိၣ်ထီၣ်ထီ လၢပှၤကိးဂၤဒဲးအဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါ ဒီးကမ့ၢ်ဒ်ခရံာ်ဖိဟံၣ်မူၣ်ဃီပၢၤအပၢ်သ့ၣ်တဖၣ် မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပဘၣ်စံးဘျုးက့ၤကစၢ်ယွၤ လၢကစၢ်ယွၤဟ့ၣ်ပှၤပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒီးဘၣ်မနုၤအဃိလၢ ပတဲဒ်လဲၣ်န့ၣ်န့ၣ် ဖဲလၢမုၢ်နံၤပူၤတသီ ဝဲပၢ်သ့ၣ်တဖၣ် ပကၠီလိာ်တၢ်သူၣ်သးဆၢဝံၤဒီး ပအိၣ်ဒီးတၢ်ဘါထုကဖၣ်ဆၢဂ့ၤဆၢဝါ ပပၢ်သရၣ်သးဒံဒီးအမါ လၢအဝဲသ့ၣ်အတၢ်ဖျီပှဲၤထီၣ် 33 ဂီၤ ဖဲန့ၣ်အပၢ်ပာ်ဖျါထီၣ်ဝဲဒၣ် တၢ်ဂ့ၢ် လၢ ဘၣ်တၢ် မ့ၢ်တဲလိၤလိၤန့ၣ် ဘၣ်တၢ်တၢၤကွံာ်ဃာ်ဖိသၣ်သ့ၣ်တဖၣ် လၢအဂၤ 30 ဘျဲၣ် အသးစၢ်ကတၢၢ်ဖိအိၣ် 3 လါ ဖဲန့ၣ်န့ၣ် ယတဲဝဲဒၣ် ပဘၣ်စံးဘျုးကစၢ်ယွၤ လၢဟ့ၣ်ဒံးပဝဲ မိၢ်ပၢ်သ့ၣ်တဖၣ်လၢတတၢၤကွံာ်ပှၤဘၣ်. မ့မ့ၢ်တခီန့ၣ်န့ၣ်လၢ တၢ်ကီတၢ်ခဲတၢ်ဃံးတၢ်စ့ၤနာ်က့န့ၣ်န့ၣ် လုၢ်ဒိၣ်ထီၣ်ပှၤဒံး ဒီးပမုာ်ဘၣ်ဒံး အဝဲဒၣ်န့ၣ်န့ၣ် ပဘၣ်စံးဘျုးက့ၤကစၢ်ယွၤ လၢဟ့ၣ်ဒံးပှၤမိၢ်ပၢ်လီၤဆီဒၣ်တၢ် တနွံညါအံၤဒ်န့ၣ်န့ၣ် ဒ်ပၢ်သ့ၣ်တဖၣ်အသိးန့ၣ်ဒီး ပၢ်အမုၢ်နံၤအသိးန့ၣ်ဒီး ပတဲဝဲဒၣ်ပၢ်သ့ၣ်တဖၣ် လၢအိၣ်ဒီးသးလၢအဟံးန့ၢ်မူဒါ လၢတပဲတ့ၢ်ပာ်တ့ၢ်ကွံာ် ပဝဲဖိလံၤသ့ၣ်တဖၣ် လၢတၢ်ကီတၢ်ခဲဘၣ်. မ့မ့ၢ်တခီလၢတၢ်ကီတၢ်ခဲအပူၤန့ၣ်န့ၣ် အဝဲသ့ၣ်လုၢ်ဒိၣ်ထီၣ်ပှၤအဃိဒီး ပကဲထီၣ်ဘၣ်ပှၤကညီ ဒီးပမူဒီးမၤဘၣ်ဒံးကစၢ်အတၢ်မၤန့ၣ်န့ၣ် မ့ၢ်ဒၣ်လၢကစၢ်ယွၤဟ့ၣ်ပှၤပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိန့ၣ်လီၤ. အဃိဒီး ဒ်မုၢ်ကလံာ်စီဆှံတတီၤလၢ ပဖးဖျါထီၣ်အသိးန့ၣ်ဒီး ပဝဲ လၢအမ့ၢ်ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ် ဘၣ်တၢ်သိၣ်လိနဲၣ်ယုာ်ပှၤ လၢတၢ်အဲၣ်ယွၤ ပျံၤယွၤ လၢအခီၣ်ထံးလံၤလံၤန့ၣ်န့ၣ် မ့ၢ်ဒၣ် ပမိၢ်ပပၢ်သ့ၣ်တဖၣ်လီၤ. ဘၣ်မနုၤအဃိလဲၣ်, ဖဲလၢပနီၢ်ဆံးအဆၢကတီၢ် ပမ့ၢ်တလဲၤထီၣ် Sunday School ပသ့ၣ်ညါဘၣ် ပဝဲ ပှၤလၢအစူၢ်က့ၤနာ်က့ၤတၢ် လီၤဆီဒၣ်တၢ် ပတၢ်ဒိၣ်ထီၣ် ပဒိၣ်ထီၣ်ဘၣ်ဝဲဒၣ်လၢ မိၢ်ပၢ်သ့ၣ်တဖၣ် လၢအဟံးစုနဲၣ်ကျဲပှၤ ဒီးသိၣ်လိနဲၣ်ယုာ်ပှၤ ဒီး ထၢနုာ်ဃာ်န့ၢ်ပှၤလၢတၢ်အဲၣ်ယွၤပျံၤယွၤ, အဝဲအံၤန့ၣ်န့ၣ် ခီဖျိလၢအဝဲသ့ၣ်အနီၢ်ကစၢ်ဒၣ်ဝဲ မ့ၢ်ပှၤသ့ၣ်တဖၣ်လၢအဲၣ်ယွၤပျံၤယွၤအဃိန့ၣ်ဒီး တၢ်အချံခါအံၤန့ၣ်န့ၣ် သူၣ်လီၤဖျးလီၤတ့ၢ်လံဝဲဒၣ်လၢအဖိသ့ၣ်တဖၣ် အဃိဒီးပဝဲသ့ၣ်တဖၣ်နာ်က့န့ၣ်န့ၣ် လၢပန့ၢ်ဘၣ် ကစၢ်ယွၤ ဒီးပသ့ၣ်ညါဘၣ်တၢ်အဲၣ်ယွၤပျံၤယွၤ လၢပတၢ်အိၣ်မူ အဃိဒီး လၢပတၢ်အိၣ်မူ လၢဘၣ်တၢ်ဒုးဒိၣ်ထီၣ်ပှၤလၢမိၢ်ပၢ်သ့ၣ်တဖၣ်ဒ်အံၤအဃိန့ၣ်ဒီးန့ၣ်န့ၣ် တနံၤညါအံၤလၢတၢ်ဂ့ၢ်အဖီခိၣ်န့ၣ်ဒီး သးအိၣ်ပာ်ဖျါထီၣ်ဝဲဒၣ် ဒ်လီၤဆီဒၣ်တၢ် ပတဲဝဲဒၣ်တနံၤညါအံၤပာ်အမုၢ်နံၤအသိးန့ၣ်ဒီး မ့ၢ်တၢ်ဂ့ၢ်ခိၣ်တီ လၢအမ့ၢ်ဝဲဒၣ် ပာ်သ့ၣ်တၢ်နာ်လီၤ. ပာ်သ့ၣ်တၢ်နာ် ပၢ်သ့ၣ်တဖၣ်ဒုးကအိၣ်ဝဲဒၣ်အကလုာ်ကလုာ်အမျိုးမျိုးလီၤ. ဒီးလၢအဝဲသ့ၣ်အဂ့ၤအိၣ်အသိးဒီး အတၢ်လီၤတူာ်လီၤကာ်သ့ၣ်တဖၣ်နာ်က့န့ၣ်အိၣ်လီၤ. တၢ်လီၤတူာ်လီၤကာ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်ဒီး လၢတၢ်လၢအကဲထီၣ်က့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်အဖီခိၣ်န့ၣ်ဒီး ပသးအိၣ်ပာ်ဖျါထီၣ်ဝဲဒၣ် လၢလံာ်စီဆှံပူၤ ပၢ်သ့ၣ်တဖၣ် လၢအတၢ်အိၣ်မူဒီးကဲထီၣ်ဘၣ်က့ၤဝဲဒၣ်ဒိၣ်ထီၣ်ထီ လၢပဝဲ လၢမုၢ်မဆါတနံၤညါအံၤ ပှၤလၢအစူၢ်က့ၤနာ်က့ၤ ကစၢ် ဒီးကစၢ်အကလုၢ်ကထါလၢအတၢ်ဒုးနဲၣ်တ့ၢ်ပှၤသ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်က့ၤဝဲဒၣ် ဖဲလၢ လံာ် 1 မိၤၡ့ ဆၢဒိၣ် 5 အဆၢဖိ 21 ဒီး 24 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ် စီၤဃနိာ် အတၢ်အိၣ်မူ လံာ်စီဆှံ ပာ်ဖျါထီၣ်ဝဲဒၣ် အဝဲအတၢ်အိၣ်မူ လၢအိၣ်မူဘၣ်ဝဲဒၣ် သးသမူတစိၤန့ၣ်န့ၣ် မ့ၢ်ပှၤလၢအလဲၤတၢ်လၢကစၢ်ယွၤ, ဒီးမ့ၢ်ပှၤလၢ လဲၤတၢ်ဒ်ကစၢ်ယွၤ အကျဲဒၣ်ဝဲအသိးန့ၣ်ဒီး ပထံၣ်ဘၣ်က့ၤဝဲဒၣ်လၢ ကစၢ်ယွၤအဝဲအနီၢ်ကစၢ်ဒၣ်ဝဲ ပာ်ဖျါထီၣ်ဝဲဒၣ် စီၤဃနိာ်အတၢ်အိၣ်မူ. အဃိဒီး ပထံၣ်ဘၣ်က့ၤဝဲဒၣ်တၢ်လၢအတၢ်လဲၤတၢ်ဒီးကစၢ်ယွၤန့ၣ်န့ၣ် တမ့ၢ်တၢ်လၢ ပဲတ့ၢ်ပာ်တ့ၢ်ဖိမါ ဒီး လဲၤဆူပှၢ်ပူၤ ဒီးကၠီတရါ တၢ်သ့ၣ်တဖၣ်အံၤဘၣ်. မ့မ့ၢ်တခီလၢဟံၣ်ဖိဃီဖိ ဒူၣ်ဖိထၢဖိအဂီၢ်ဒၣ်လဲာ်န့ၣ်န့ၣ် ဂုာ်ကျဲးစၢးလဲၤသကိးမၤသကိးဒ်သိးသိး အဃိန့ၣ်ဒီးန့ၣ်န့ၣ် ပထံၣ်ဘၣ်က့ၤဝဲဒၣ် မ့ၢ်ပၢ်လုၢ်ဒိၣ်ပှ့ၤဒိၣ် လၢ ဘၣ်တၢ်ပာ်ဖျါထီၣ်ဝဲဒၣ် အဝဲအတၢ်အိၣ်မူ လၢမ့ၢ်ပှၤလၢအလဲၤတၢ်ဒီးကစၢ်ယွၤ လၢဟံၣ်ဖိဃီဖိဒူၣ်ဖိထၢဖိအဂီၢ်နာ်က့န့ၣ်န့ၣ် မူဒါတလီၤပျဲၢ်လီၤဟိစ့ၢ်ကီးဘၣ်. အဃိဒီး မုၢ်မဆါတနံၤညါအံၤ ပဝဲလၢအမ့ၢ်ပၢ်သ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢအလဲၤတၢ်ဒီးကစၢ်ယွၤ လၢတၢ်အိၣ်မူ ဒီတစိၤ ဒီးတမ့ၢ်လၢတၢ်လၢပလဲၤတၢ်ဒီးအလီၤပျဲၢ်လီၤဟိစ့ၢ်ကီးလၢပဟံၣ်ဖိဃီဖိဒူၣ်ဖိထၢဖိအဂီၢ်စ့ၢ်ကီးဘၣ်. မ့မ့ၢ်တခီန့ၣ်န့ၣ် မ့ၢ်တၢ်လဲၤတၢ်လၢ တၢ်အဲၣ်ယွၤပျံၤယွၤအံၤအဖီခိၣ် ဒီးတၢ်လဲၤတၢ်လၢကစၢ်ယွၤအံၤန့ၣ်န့ၣ်ဒီး ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိတပယူာ်ဃီအံၤကသ့အဂီၢ်န့ၣ်န့ၣ် မ့ၢ်ပဝဲပၢ်သ့ၣ်တဖၣ် ပမူပဒါစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီး ခံဂၤတဂၤ လၢအမ့ၢ်ဝဲဒၣ်စီၤနိအၤအတၢ်အိၣ်မူ, ပမ့ၢ်ကွၢ်က့ၤဝဲဒၣ်ဖဲလၢ 1 မိၤၡ့အဆၢဒိၣ် 6 အဆၢဖိ 9 ဒီးတုၤလၢ 16 ဒီးအဆၢဖိ 22 ဒီးအဆၢဒိၣ် 7 အဆၢဖိ 6 ဒီး 7 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ် အဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိ အိၣ်မူဘၣ်ဝဲဒၣ်လၢခ့ခါ အစိၤအဆၢအကတီၢ်လၢ အိၣ်ဒီးပှၤအၢပှၤသီသ့ၣ်တဖၣ်လၢအမၤတၢ်တဘၣ်လၢကစၢ်ယွၤအမဲာ်ညါ, ဘၣ်ဆၣ်သနာ်က့န့ၣ်န့ၣ် ပှၤဂီၢ်မုၢ်သ့ၣ်တဖၣ် မ့ၢ်အၢသီထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် ပသ့ၣ်ညါဘၣ်လၢဟံၣ်ဖိဃီဖိဒူၣ်ဖိထၢဖိတဒူၣ်အံၤ ခီဖျိလၢပသ့ၣ်ညါဘၣ်က့ၤဝဲဒၣ်ပၢ် စီၤနိအၤ အဝဲအတၢ်အတီခိၣ်ရိၣ်မဲတၢ်လၢဟံၣ်ဖိဃီဖိဒူၣ်ဖိထၢဖိဒီး ဖဲလၢကစၢ်ယွၤအကလုၢ်လီၤဘၣ်လၢအဝဲဒီး ပထံၣ်ဘၣ်က့ၤဝဲဒၣ်တၢ်ဖံးသကိးမၤသကိးတၢ်လၢဒူၣ်ဖိထၢဖိအဂီၢ်, ဒီးပသ့ၣ်ညါဘၣ်က့ၤဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိဒၣ်ကယဲၢ်န့ၣ်န့ၣ် ခီဖျိလၢပၢ်တဂၤအံၤအတၢ်ကတိၤဒီးအတၢ်သုးတၢ်ကျဲၤန့ၣ်န့ၣ် ပှၤအါဒံအါဂၤမ့ၢ်တဲမ့ၢ်စံးမ့ၢ်ကတိၤဒ်လဲၣ်ဒ်လဲၣ်ဘၣ်ဆၣ်နာ်က့န့ၣ်န့ၣ် တဒ့ဒီဝဲဒၣ်လၢပၢ်တဂၤအံၤ အတၢ်သုးတၢ်ကျဲၤအဖီခိၣ်ဘၣ်. ဒီးပိာ်ထွဲပၢ်တဂၤအံၤအတၢ်သုးတၢ်ကျဲၤအခံအဖီခိၣ်န့ၣ်ဒီး ပထံၣ်ဘၣ်က့ၤဝဲဒၣ် ဟံၣ်ဖိဃီဖိဒူၣ်ဖိထၢဖိ အဝဲသ့ၣ် ဒိးန့ၢ်ဘၣ်က့ၤဝဲဒၣ်တၢ်ပူၤဖျဲးတၢ်အုၣ်က့ၤခီၣ်က့ၤ လၢတၢ်စံၣ်ညီၣ်တဘျီအံၤအဖီခိၣ်စ့ၢ်ကီးန့ၣ်လီၤ. အဝဲအံၤန့ၣ်ပထံၣ်ဘၣ်က့ၤဝဲဒၣ် စီၤနိအၤအဝဲအတၢ်အိၣ်မူ လၢ အတၢ်ဒိကနၣ်ကစၢ်အကလုၢ်, ဒီး ဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီးနာ်က့န့ၣ် ဒိကနၣ် ဖိ ဒ်ကစၢ်အကလုၢ်အကထါဒၣ်ဝဲအသိးန့ၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဝဲဒၣ်တၢ်ဂ့ၢ်သၢမံၤတမံၤဒုန့ၣ်န့ၣ် အဝဲဒုန့ၣ် လီၤဆီဒၣ်တၢ် ပၢ်အၤဘြၤဟၣ် လၢ အိၣ်ဒီးတၢ်ထံၣ်စိကတဲာ်ကတီၤန့ၢ်ဖိအဂီၢ်, မ့ၢ်ကွၢ်က့ၤ မ့ၢ်ပၢ်တဂၤလီၤ. အဝဲအနီၢ်ကစၢ်ဒၣ်ဝဲသုးကျဲၤကတဲာ်ကတီၤန့ၢ်ဝဲ မ့ၢ်ကွၢ်က့ၤန့ၣ် လုၢ်ဒိၣ်ထီၣ်ဝဲဒၣ်တဆီဘၣ်တဆီ တဆီဘၣ်တဆီ တကတၢၢ်ဖဲလၢအဝဲသ့ၣ်အတၢ်လုၢ်ဒိၣ်ထီၣ်ဘၣ်. လၢဖိအတၢ်ဆီဟံၣ်ဆီဃီဒၣ်လဲာ်န့ၣ်န့ၣ် အဝဲပသ့ၣ်ညါဘၣ်ဝဲဒၣ်လၢ သုးကျဲၤကတဲာ်ကတီၤန့ၢ်ဝဲဒၣ် ဒ်သိးဒီးဖိတဂၤအံၤ အသုတဟံးန့ၢ်ဘၣ်နီၣ်ယိးဘိလၢအတဒ်သိး တဂ့ၤအဂီၢ်န့ၣ်ဒီး ပထံၣ်ဘၣ်က့ၤဝဲဒၣ် ပၢ်အၤဘြၤဟၣ်ကတဲာ်ကတီၤန့ၢ်အဖိ တုၤဒၣ်လဲာ်လၢတၢ်ဆီဟံၣ်ဆီဃီအဂီၢ်, အဝဲအံၤန့ၣ်န့ၣ် မ့ၢ်တၢ်လၢအပာ်ဖျါဝဲဒၣ် လၢမုၢ်မဆါတနံၤညါအံၤ ပဝဲပၢ်သ့ၣ်တဖၣ်စ့ၢ်ကီးနာ်က့န့ၣ်န့ၣ် လၢပဖိတမ့ၢ်ထဲလၢတၢ်လုၢ်ဒိၣ်ထီၣ် တၢ်လုၢ်ဒိၣ်ထီၣ်လၢ နီၢ်ခိဘၣ်, လၢအဝဲသ့ၣ်အတၢ်အိၣ်မူလၢဟံၣ်လၢဃီလၢအကသူၣ်ထီၣ်ဝဲအဂီၢ်ဒၣ်လဲာ်န့ၣ် အလီၢ်အိၣ်လၢပကဘၣ်ပာ်သူၣ်ပာ်သး ဒ်သိးဒီးပဖိသ့ၣ်တဖၣ် ကမ့ၢ်နီၣ်ယိးဘိလၢအဒ်သိး ဒီးကဲထီၣ်ဘၣ်က့ၤတၢ်စူၢ်တၢ်နာ်တမံၤဃီဒီး ကျဲၤတၢ်ဒ်ယွၤအတၢ်ဘၣ်သးအဂီၢ်န့ၣ်န့ၣ် အဝဲအံၤမ့ၢ်ပၢ်သ့ၣ်တဖၣ်အမူအဒါစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢ ပှၤလွံၢ်ဂၤတဂၤဒုန့ၣ်န့ၣ် မ့ၢ်ဝဲဒၣ် စီၤယိၤဘးအတၢ်အိၣ်မူ, ဖဲလၢလံာ်ယိၤဘးအဆၢဒိၣ် 1 အဆၢဖိ 4, 5 န့ၣ်န့ၣ် ပထံၣ်ဘၣ်က့ၤဝဲဒၣ် လံာ်စီဆှံပာ်ဖျါဝဲဒၣ် လၢစီၤယိၤဘးအဝဲအနီၢ်ကစၢ်ဒၣ်ဝဲ အိၣ်ဒီးတၢ်ဘါထုကဖၣ်သကွံာ်ကညးလၢအဖိသ့ၣ်တဖၣ်အဂီၢ်, လၢဖိသ့ၣ်တဖၣ်အတၢ်အိၣ်မူ လၢကမၤကမၣ်ဘၣ်ကစၢ်ယွၤ, ကမၤကမၣ်ဘၣ်ဖုးကစၢ်ယွၤလၢအဝဲသ့ၣ်အတၢ်အိၣ်မူအတၢ်လဲၤကျဲသ့ၣ်တဖၣ်အဖီခိၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ်ပၢ်လၢအသ့ၣ်နီၣ်ထီၣ်ဖိသ့ၣ်တဖၣ် လၢတၢ်ထုကဖၣ်သကွံာ်ကညး တၢ်ဃ့ပျၢ်တၢ်ကမၣ်တၢ်ဒဲးဘး, အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ပၢ်တဂၤ လၢဖိအဂီၢ်, ဖိသ့ၣ်တဖၣ်အဂီၢ်, အဝဲန့ၣ်န့ၣ်မ့ၢ်တၢ်လၢအရ့ဒိၣ်လၢမုၢ်မဆါတနံၤညါအံၤလၢ ပကမ့ၢ်ပၢ်သ့ၣ်တဖၣ်လၢ သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါပဖိသ့ၣ်တဖၣ် လၢတၢ်အိၣ်မူအတၢ်လဲၤလၢမုၢ်မဆါတနံၤညါအံၤ တၢ်အိၣ်သးအကလုာ်ကလုာ်အမျိုးမျိုးပူၤသ့ၣ်တဖၣ်အံၤအဖီခိၣ် မ့ၢ်တၢ်လၢအရ့ဒိၣ်လီၤ. ဘၣ်မနုၤအဃိသတးလဲၣ်, ပဝဲပၢ်သ့ၣ်တဖၣ် ပန့ၢ်ဘၣ်က့ၤ ပၢ်အလီၢ်န့ၣ်န့ၣ် မၤက ယကနၣ်က့ၤဝဲဒၣ် တၢ်သးဝံၣ်တယုၢ် စးထီၣ်လၢ ဘၣ်တၢ်ဒိးဖှူသး လၢအကဲထီၣ်ဘၣ်က့ၤလၢပၢ်န့ၣ်ဒီး သ့ၣ်ညါဘၣ်ပၢ်အတၢ်မ့ၢ်တၢ်သ့ၣ်တဖၣ်အဃိဒီး တနံၤညါအံၤ ပကဲထီၣ်ဘၣ်ပၢ်န့ၣ်န့ၣ် တမ့ၢ်တၢ်ဘၣ်စၢၤဘၣ်တီၤဒီးတၢ်ဘူၣ်တၢ်တီၤဘၣ်. မ့ၢ်ဒၣ်လၢကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ် လၢတၢ်စိတၢ်ကမီၤလၢ ပကဖံးစုနဲၣ်ကျဲလၢအဟ့ၣ်ပှၤပတၢ်န့ၢ်သါသ့ၣ်တဖၣ်အဂီၢ်အသိးန့ၣ်ဒီး အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် စီၤယိၤဘးအတၢ်အိၣ်မူ အဝဲအနီၢ်ကစၢ်ဒၣ်ဝဲသ့ၣ်နီၣ်ဘါထုကဖၣ်န့ၣ် ဖိသ့ၣ်တဖၣ် လၢတၢ်အိၣ်မူအတၢ်လဲၤသ့ၣ်တဖၣ် ဘၣ်သ့ၣ်သ့ၣ်ကမၤကမၣ်ဘၣ်ဖုးကစၢ်ယွၤအဃိန့ၣ်ဒီး တနံၤညါအံၤ ပဝဲပၢ်သ့ၣ်တဖၣ် ပကမ့ၢ်ပၢ်သ့ၣ်တဖၣ်လၢဘါထုကဖၣ်ဆၢဂ့ၤဆၢဝါ ပဖိ, ပမ့ၢ်တပာ်ဖျါဘၣ်တၢ်အဲၣ် လၢအဝဲသ့ၣ်အမဲာ်ညါ, ပမ့ၢ်တပာ်ဖျါဘၣ်ပတၢ်ကဟုကယာ်ဘၣ်ဆၣ်သနာ်က့န့ၣ်န့ၣ် ပတၢ်ထုကဖၣ်ဒုးကဘၣ်ပိာ်ထွဲဝဲဒၣ်အခံ မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်က့ၤဝဲဒၣ်ပှၤယဲၢ်ဂၤတဂၤဒုန့ၣ်န့ၣ် ဖဲလၢလံာ်ယိၤၡူ ဆၢဒိၣ် 24 ဆၢဖိ 1 ဒီးတုၤလၢ 15 ဒုန့ၣ် အဝဲန့ၣ်မ့ၢ်ဝဲဒၣ် စီၤယိၤၡူကတိၤတၢ်ဒီး ယွၤအပှၤဂီၢ်မုၢ်ပှၤအံၣ်စရ့လးသ့ၣ်တဖၣ် ဒုးထံၣ်က့ၤဝဲဒၣ် ကစၢ်ယွၤအတၢ်ဆိၣ်ဂ့ၤအတၢ်ဃုထၢလၢပှၤအံၣ်စရ့လးဖိသ့ၣ်တဖၣ် လၢမိၢ်ပၢ်လၢပျၢၤသ့ၣ်တဖၣ်အတၢ်ဘူၣ်တၢ်ဘါမ့ၢ်ဒ်လဲၣ်ဘၣ်ဆၣ်သနာ်က့န့ၣ် ကစၢ်ယွၤဃုထၢထီၣ်ဝဲဒၣ်ပၢ်စီၤအၤဘြၤဟၣ် ဒီးဟ့ၣ်န့ၢ်သါတ့ၢ်လံ ပၢ်စီၤအၤဘြၤဟၣ် လၢ ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအတၢ်န့ၢ်သါသ့ၣ်တဖၣ်, ဒီးလၢတၢ်အိၣ်မူအတၢ်ကီတၢ်ခဲဘၣ်တၢ်စိာ်မဲကဲကုၢ်ဒၣ်လဲာ် ကစၢ်ယွၤလီၣ်ဖျါထီၣ်အဝဲသ့ၣ်တၢ်အုၣ်က့ၤခီၣ်က့ၤ ဒ်သိးဒီးအဝဲသ့ၣ်အတၢ်အိၣ်မူ သုတမ့ၢ်ပှၤသ့ၣ်တဖၣ်လၢ တၢ်စူၢ်တၢ်နာ်ဃါဃုာ်လီၤအသးဒ်ဝံၤဒ်ဂီၤတဂ့ၤအဂီၢ်န့ၣ် ပထံၣ်ဘၣ်က့ၤဝဲဒၣ် ပၢ်စီၤယိၤၡူအဝဲနီၢ်ကစၢ်ဒၣ်ဝဲ ဒုးနဲၣ်ဖျါတ့ၢ်လံဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်, ဒီးဒုးဃုထၢဝဲဒၣ်ကစၢ်ယွၤအမ့ၢ်အတီ, မ့မ့ၢ်သုဒုးဃုထၢ မ့မ့ၢ်သးဒီးသးဟံၣ်ဖိဒုန့ၣ် သးကမၤယွၤအတၢ်မၤလီၤ. အဃိဒီး ပထံၣ်ဘၣ်က့ၤဝဲဒၣ် ပၢ်စီၤယိၤၡူ အဝဲအတၢ်ဒုးနဲၣ်တၢ်အံၤအဖီခိၣ်န့ၣ် ပထံၣ်ဘၣ်က့ၤဝဲဒၣ် ပှၤကိးဒံနီၢ်ဂၤဒဲးလၢတၢ်သးတဖျၢၣ်ဃီန့ၣ်န့ၣ် ဃုထၢဝဲဒၣ်ယွၤလၢအမ့ၢ်အတီအသိးဒီး တနံၤညါအံၤ ပဝဲပၢ်သ့ၣ်တဖၣ် လၢပအိၣ်လၢပဟံၣ်ပူၤဃီပူၤ အလီၢ်အိၣ်လၢပဖိသ့ၣ်တဖၣ် ပမါသ့ၣ်တဖၣ် ဒီးပှၤလၢအဘၣ်ထွဲဒီးပှၤသ့ၣ်တဖၣ်န့ၣ်န့ၣ် ကဃုထၢဝဲဒၣ်ယွၤအမ့ၢ်အတီအဂီၢ်န့ၣ် ပဝဲသ့ၣ်တဖၣ်စ့ၢ်ကီး ပတၢ်ဃုထၢ ကဘၣ်မ့ၢ်ဝဲဒၣ်တၢ်လၢအဘၣ်ကစၢ်ယွၤအသးဒီးကကဲထီၣ်ဘၣ်က့ၤဒိၣ်ထီၣ်ထီအဂီၢ် မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်စီၤယိၤၡူတဲ ယၤဒီးယပှၤဟံၣ်ဖိကမၤယွၤအတၢ်အံၤန့ၣ်န့ၣ် တဘျီတခီၣ်န့ၣ် တၢ်ဆိကမိၣ်အိၣ်ဝဲဒၣ် အါဒၣ်တက့ၢ် ပှၤမ့ၢ်စိာ်တၢ်သးခုကစီၣ်, ပှၤမ့ၢ်စံၣ်တဲၤတဲလီၤတၢ်, မ့ၢ်တဲလိၤလိၤန့ၣ် ပှၤလၢအဖျိလီၤလံာ်စီဆှံကၠိဟံၣ်ဖိဃီဖိဒူၣ်ဖိထၢဖိလၢမၤတၢ်သးခုကစီၣ်ခဲလၢာ်မးဒီး ပှၤထံၣ်ဖျါဒ်သိးဒီးမၤယွၤအတၢ်မၤ, နီၢ်နီၢ်တခီပဝဲပှၤလၢအမ့ၢ်ပှၤလၢ ကဲထီၣ်က့ၤပှၤစူၢ်က့ၤနာ်က့ၤတၢ်လံန့ၣ်န့ၣ် လၢပလီၢ်ပကျဲပသနၢၣ်ဒၣ်ဝဲ တမ့ၢ်ထဲလၢတၢ်ဟ့ၣ်ခီဟ့ၣ်နီၤတၢ်စံၣ်တဲၤတဲရၤလီၤဘၣ် လၢတၢ်သးခုကစီၣ်တၢ်ဖံးတၢ်မၤလၢအလီၢ်အကျဲသနၢၣ်ဒၣ်ဝဲလၢပဟံၣ်ဖိဃီဖိဒူၣ်ဖိထၢဖိတၢ်တိစၢၤမၤစၢၤသ့ၣ်တဖၣ်အံၤအဖီခိၣ်န့ၣ် မ့ၢ်တၢ်လၢပမၤယွၤအတၢ်မၤလီၤန့ၣ်န့ၣ် အလီၢ်အိၣ်လၢပကဘၣ်သ့ၣ်ညါဝဲဒၣ်ဒီး ဒ်မ့ၢ်ပၢ်စီၤယိၤၡူအသိးန့ၣ်ဒီးန့ၣ်န့ၣ် တနံၤညါအံၤအလီၢ်လၢပကဘၣ်ဃု ပကဘၣ်ဒုးဃုထၢ ပဖိသ့ၣ်တဖၣ် လၢတၢ်မ့ၢ်တၢ်တီအကျဲအဂီၢ်န့ၣ်ဒီး မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤစ့ၢ်ကီးန့ၣ်လီၤ. ပကထံၣ်ဘၣ်က့ၤဝဲဒၣ် ပၢ်စီၤစဘ့းဒဲးန့ၣ် ပသ့ၣ်ညါဘၣ်က့ၤဝဲဒၣ် လၢအမ့ၢ်ဝဲဒၣ် စီၤယၤကိာ် ဒီးစီၤယိၤဟၣ်အပၢ် ဖဲလၢလံာ်မးသဲအဆၢဒိၣ် 4 အဆၢဖိ 21, 22 ကစၢ်ခရံာ်ဃုထၢထီၣ်ဝဲဒၣ်အပျဲၢ်အဘီၣ် မ့ၢ်ပှၤမၤညၣ် ပၢ်စ့ၢ်ကီးနာ်က့န့ၣ် မ့ၢ်ပှၤမၤညၣ်လီၤ. ဖိခံဂၤကစၢ်ခရံာ်ကိး တဂ့ၢ်လိာ်နီတမံၤဘၣ်လၢတၢ်သးခုကစီၣ်အတၢ်ဖံးတၢ်မၤအပူၤ, ပထံၣ်ဘၣ်က့ၤဝဲဒၣ် တဘျီတခီၣ်န့ၣ်န့ၣ် ပဝဲ ပၢ်သ့ၣ်တဖၣ်န့ၣ်န့ၣ် ပထံၣ်ဆိဝဲဒၣ် ပတၢ်မုၢ်လၢ်ဆိဝဲဒၣ်ပဖိသ့ၣ်တဖၣ်န့ၣ်န့ၣ် အါဒၣ်တက့ၢ်လၢဟီၣ်ခိၣ်အတၢ်ဖံးတၢ်မၤလၢအဆိ, ဟီၣ်ခိၣ်အတၢ်ဖံးတၢ်မၤလၢအဆိ, အဝဲန့ၣ်န့ၣ် တၢ်န့ၣ်မ့ၢ်တၢ်လၢပဘၣ်ပာ်သူၣ်ပာ်သး, တၢ်လၢပဘၣ်ပာ်သူၣ်ပာ်သး. ယဝဲၢ်မုၣ်အဝဲ စဲးယၤဖိတဲဝဲဒၣ် ယဖိမုၣ်န့ၣ် ယကဒုးထီၣ်တုၤအတီၢ် 10 လီၤ. အတီၢ် 10 မ့ၢ်ဝံၤတဘျီန့ၣ် ယတဒုးထီၣ် အန့ၣ် college လၢၤဘၣ်. ယတဲအီၤဘၣ်မနုၤဃိလဲၣ်, ယသးကမၢအီၤ. အန့ၣ်မ့ၢ်ဖျိလီၤဘၣ်အတီၢ် 10 စိၤဘၣ်သ့ၣ်သ့ၣ်န့ၣ်န့ၣ် မ့ၢ်လဲၤလၢထံအကီၢ်န့ၣ် အတီၢ်ဖိတၢ်ဖိအိၣ်လံစိၤအဆင်ကပ့ၤ. မ်ယတဲအီၤ နအိၣ်ဖျဲၣ်နဖိလၢနကမၢအီၤအဂီၢ်ဧါ. ယတဲအီၤ ပမိၢ်ပပၢ်လၢအိၣ်ဖျဲၣ်ပှၤ မ့ၢ်ဆိကမိၣ်တၢ်လၢကမၢအီၣ်ပှၤဒ်န့ၣ်န့ၣ် တၢ်ဝဲအံၤန့ၣ်န့ၣ် တမ့ၢ်တၢ်လၢအဘၣ်စ့ၢ်ကီးဘၣ်. အဃိဒီးယတဲ တမ့ၢ်လၢပဖိသ့ၣ်တဖၣ်လၢပအိၣ်ဖျဲၣ်ထီၣ်လၢ ပကမုၢ်လၢ်လၢ ကဘၣ်မၤန့ၢ်ပှၤတၢ် ကဘၣ်က့ၤလုၢ်အီၣ်ဘၣ်, တမ့ၢ်လၢပကမၢအီၣ်အဂီၢ်ဘၣ်. အဝဲအံၤန့ၣ်န့ၣ် မ့ၢ်ဒၣ် ကစၢ်ယွၤဟ့ၣ်ပှၤ လၢပက ပၢၤဃာ်န့ၢ်အတၢ်န့ၢ်သါလၢအဟ့ၣ်ပှၤအံၤ လၢကစၢ်ယွၤကသူဝဲဒၣ် လၢအကျဲဒၣ်ဝဲအဂီၢ်န့ၣ်န့ၣ် အိၣ်ပာ်စၢၤပံသးလီၤ. အဝဲအံၤန့ၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး တဘျီတခီၣ်န့ၣ်န့ၣ် ပဖိသ့ၣ်တဖၣ်န့ၣ် ပဆိကမိၣ်ဆိလၢပဂီၢ်, ပဆိကမိၣ်ဆိလၢပဂီၢ်, ကစၢ်ယွၤအဂီၢ်ဒ်န့ၣ်န့ၣ် ဘၣ်သ့ၣ်သ့ၣ်န့ၣ်န့ၣ် ပတဆိကမိၣ်ကဲၣ်ဆိးဘၣ်. အဃိန့ၣ်ဒီး မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤစ့ၢ်ကီးန့ၣ်လီၤ. အဃိ ပှၤလၢအကတၢၢ်တဂၤဒ်န့ၣ်န့ၣ် မ့ၢ်ဝဲဒၣ်စီၤကန့လံး, လံာ်မၤတၢ်အပူၤ ပနၢ်ဟူဘၣ်တ့ၢ်လံ. အဝဲ ဖဲလၢလံာ်မၤတၢ်အဆၢဒိၣ် 10 အဆၢဖိ 1, 4 ဒီးတုၤလၢအဆၢဖိ 24 ပူၤန့ၣ် ပကထံၣ်ဘၣ်က့ၤဝဲဒၣ် သုးဖိ 100 အခိၣ် အဝဲဒုၣ်တၢ်အီၣ်ဘါထုကဖၣ် ဒီးကလုၢ်ဟဲလၢအအိၣ်, ကလုၢ်တဲအီၤ နတၢ်ထုကဖၣ် နတၢ်မၤဂ့ၤတၢ်သ့ၣ်တဖၣ်န့ၣ် အိၣ်ထီၣ်ဘၣ်လံလၢယွၤအမဲာ်ညါလံ. အဃိန့ၣ်ဒီး ကစၢ်ယွၤအကလုၢ်လီၤဘၣ်အီၤ ခီဖျိလၢမူခိၣ်ကလူး, ဒီးအကဘၣ်လဲၤကိးစီၤပ့းတရူး, ဒီးကဘၣ်မဲစီၤပ့းတရူးဟဲက့ၤစံၣ်တဲၤတဲလီၤ. တၢ်ခဲလၢာ်ခဲဆ့န့ၣ်န့ၣ် အဝဲအနီၢ်ကစၢ်ဒၣ်ဝဲ ဒ်ကလုၢ်တဲဝဲဒၣ်အသိး မၤဝဲလၢလၢပှဲၤပှဲၤလၢတၢ်ဆၢနၢ်ဟူဘၣ်ကစၢ်ယွၤအကလုၢ်ကထါ, ကစၢ်ယွၤအတၢ်သးခုကစီၣ်အဖီခိၣ်န့ၣ်ဒီး သုးကျဲၤဝဲဒၣ် ဒ်မူခိၣ်ကလူးအတၢ်စံးဝဲဒၣ်အသိး, ဒီးလၢစီၤပ့းတရူးတချုးဟဲဒၣ်လဲာ်န့ၣ်န့ၣ် လၢပှၤကနၢ်ဟူဘၣ်က့ၤဝဲဒၣ် တၢ်သးခုကစီၣ်အဂီၢ်န့ၣ်ဒီး အဝဲကိးဖှိၣ်ရိဖှိၣ်ဝဲဒၣ်ယွၤအပှၤဂီၢ်မုၢ်ဒီးအဒူၣ်ဖိထၢဖိသ့ၣ်တဖၣ် အဝဲအံၤ မ့ၢ်ဝဲဒၣ် ပှၤလၢသးအိၣ်ဆၢနၢ်ဟူဘၣ် ယွၤအတၢ်သးခုကစီၣ်န့ၣ် တမ့ၢ်ထဲလၢအဝဲသ့ၣ်ဘၣ် ဒီးလၢဟံၣ်ဖိဃီဖိဒီးပှၤလၢခိၣ်ဃၢၤသ့ၣ်တဖၣ်, အဝဲအံၤန့ၣ် ပထံၣ်ဘၣ်က့ၤပၢ်တဂၤလၢအတၢ်တီခိၣ်ရိၣ်မဲလၢတၢ်သးခုကစီၣ်အတၢ်ဖံးတၢ်မၤ, အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်စီၤကန့လံအတၢ်အိၣ်မူ, အဃိဒီးတနံၤညါအံၤ တၢ်ဂ့ၢ်လၢပတဲဖျါထီၣ်သ့ၣ်တဖၣ် မ့ၢ်ဝဲဒၣ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢလံာ်စီဆှံပူၤ လၢအပာ်ဖျါထီၣ်န့ၢ်ပှၤ အဝဲသ့ၣ်အတၢ်မ့ၢ်တၢ်, ဒီးဒ်ကစၢ်ယွၤနာ်န့ၢ်ဘၣ်အဝဲသ့ၣ်, ဒီးဒ်ကစၢ်ယွၤဆိၣ်ဂ့ၤတ့ၢ်အဝဲသ့ၣ်အသိးန့ၣ်ဒီး တနံၤညါအံၤ ပဝဲလၢအမ့ၢ်ပှၤလၢအဆိၣ်ဂ့ၤနာ်က့ၤကစၢ်သ့ၣ်တဖၣ်စ့ၢ်ကီးနာ်က့န့ၣ်န့ၣ် ပမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤဃုာ်ဒီး ပပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢလံာ်စီဆှံအတၢ်ပာ်ဖျါသ့ၣ်တဖၣ်အံၤအပူၤစ့ၢ်ကီးန့ၣ်လီၤ. ဒီးမ့ၢ်တနံၤညါအံၤ ပၢ်သ့ၣ်အတၢ်နာ်အံၤန့ၣ်န့ၣ် မ်ကလီၤဘၣ်လၢပဝဲဖိလံၤသ့ၣ်တဖၣ်, လီၤဆီဒၣ်တၢ်ပဝဲပၢ်လၢစိၤဆၢကတီၢ်ခဲအံၤသ့ၣ်တဖၣ်အလိၤ, ဒီးကကဲထီၣ်ဘၣ်ဒံး ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအလဲၤတၢ်လၢတၢ်တီတၢ်လိၤအကျဲဒီး အဖိအလံၤဘၣ်ဆိၣ်ဂ့ၤ ဒီးကမ့ၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢကစၢ်ယွၤနာ်န့ၢ်ဘၣ် လၢကစၢ်ယွၤအတၢ်ဒိးဖှူအဖီခိၣ်န့ၣ်ဒီး မ့ၢ်တၢ်လၢပဟ့ၣ်ဂံၢ်ဟ့ၣ်ဘါလၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးပပုၢ်သရၣ်ကျိၤ လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါအဃိလီၤ. ခဲအံၤပနၢ်ဟူဘၣ်တၢ်သးဝံၣ်လၢသးစၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤ လၢအိၣ်ဒီးပှၤလၢတၢ်ဘူၣ်တၢ်ဘါဒီတကတီၢ်ညါ, ပစံးဘျုးသူၣ်ဘီၣ်သးစၢ်သ့ၣ်တဖၣ်လၢတနံၤညါအံၤ လၢတၢ်မၤသကိးတၢ် ဃုာ်ဒီးပပုၢ်သရၣ်လၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ, ဒီးဒ်န့ၣ်အသိးပစံးဘျုးဆိပာ် ပပုၢ်ဒ့မုၣ်သရၣ်မုၣ်လၢကဘါထုကဖၣ်တၢ်, ဒီးပသရၣ်ဒိၣ်လၢကဆိၣ်ဂ့ၤပျၢ်က့ၤတၢ်, ဒီးတနံၤညါအံၤ ယွၤအပှၤမုၣ်ကိးဂၤဒဲး, ဒီးပှၤလၢအမၤသကိးတၢ် တဂၤလၢအလီၢ် တဂၤလၢအသနၢၣ်ဒၣ်ဝဲ ကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. အခဲအံၤဒုး ပကလဲၤလၢတၢ်ထုကဖၣ်အဆၢကတီၢ်လီၤ. မုၢ်တနံၤအံၤ ပုၢ်ဒ့မုၣ်သရၣ်မုၣ်ဖီကဘိၣ် အဝဲဒၣ်ကဆှၢပှၤလၢတၢ် ညါအံၤ ပကသ့ၣ်နီၣ်ဘၣ်စ့ၢ်ကီး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပှၤလၢအချုးန့ၢ်နံၣ်သးခုသ့ၣ်တဖၣ်အဂီၢ်မ့ၢ်ဂ့ၤ, ဃုာ်ဒီးပှၤလၢဘၣ်ဆူးဘၣ်ဆါသ့ၣ်တဖၣ်, ပှၤဘၣ်ဆူးဘၣ်ဆါသ့ၣ်တဖၣ်ဒုးအိၣ်အါမး, တသ့ၣ်ညါထွဲကိးဂၤဒဲးဘၣ်. ဘၣ်ဆၣ်ဖဲပသ့ၣ်ညါထွဲဒုးန့ၣ် ပအိၣ်ဒီးပညါတီၤ လၢအမ့ၢ်ဝဲဒၣ်ပဖံသရၣ်မုၣ်အဲမုၢ်စ့ အဝဲစ့ၢ်ကီးသ့ၣ်ညါဘၣ်လၢ အိၣ်ဒီးနီၢ်ခိ အတၢ်ဆူးတၢ်ဆါလၢဘၣ်လဲၤခီဖျိကွၢ်ဆၢၣ်မဲာ်ဝဲ, အဃိဒီးပကသ့ၣ်နီၣ်အဂီၢ်စ့ၢ်ကီးလၢတၢ်ထုကဖၣ်, ဒီးမနၤကဒုး ပသ့ၣ်ညါလၢကဘၣ်နုာ်လီၤဆူတၢ်ကွဲးတၢ်ကါဘၣ်ယၤနီၤ, အူတဲာ် ဝံၣ်ဖးဒ့ ဘၣ်ကွဲးကါဝဲဒၣ်အသးအဃိဒီး သ့ၣ်နီၣ်စ့ၢ်ကီးလၢတၢ်ထုကဖၣ်, ဒီးတကးဒံးဘၣ် အိၣ်စ့ၢ်ကီးဒီးပှၤဘၣ်ဆူးဘၣ်ဆါသ့ၣ်တဖၣ် လၢပတကိးထီၣ်ယၢၤထီၣ်အမံၤ အိၣ်အါမးလီၤ. သ့ၣ်နီၣ်စ့ၢ်ကီးအဝဲသ့ၣ်အဂီၢ်လၢတၢ်ထုကဖၣ်န့ၣ်တက့ၢ်. ဒီးဆီဒၣ်တၢ် တနံၤညါအံၤ ပအိၣ်ဒီးဖိမုၣ်ဖိခွါဖိဆံးသ့ၣ်တဖၣ် လၢအဝဲသ့ၣ်တၢ်သုးကျဲၤကၠီ လၢတၢ်သူၣ်ဝံၣ်သးဆၢ Church School တၢ်ရဲၣ်တၢ်ကျဲၤဃုာ်ဒီး ပစၢၤထွဲသီသ့ၣ်တဖၣ်လၢအဝဲသ့ၣ်ကသုးကျဲၤကၠီတၢ်ဒ့ဟါခီ ပအိၣ်ဒီးပိာ်မုၣ်ကရၢ ဒ်မ့ၢ်ဝဲဒၣ်ပၢ်မုၢ်နံၤအနွံအသိး ပအိၣ်ဒီးပိာ်မုၣ်ကရၢဟါခီ လၢ 3 နၣ်ရံၣ်တခီအဆၢကတီၢ်အဃိဒီး မ့ၢ်ဒၣ် ကဒိးအးလီၤဆိလၢကစၢ်အစုပူၤ ဒီးတနွံညါအံၤ ဒ်န့ၣ်မ့ၢ်ဝဲဒၣ် ပၢ်မုၢ်နံၤနီၤ အဃိဒီး ပဆၢဂ့ၤဆၢဝါ ပကသ့ၣ်နီၣ်ဘါထုကဖၣ် လၢပၢ်သ့ၣ်တဖၣ်အဂီၢ် ကအိၣ်ဆူၣ်ချ့ပှဲၤပှဲၤဘါ ပၢ်မုၢ်နံၤဒီး ဟဲတုၤဘၣ်ပှဲၤဒီးတၢ်သူၣ်ခုသးခု မ့ၢ်တၢ်ဆၢမုၢ်လၢ် ဒီးပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. အဂၤသ့ၣ်တဖၣ်ဒ်န့ၣ် ပသရၣ်မုၣ်သ့ၣ်ညါဒီးဒ်ကစၢ်သးမုၢ်စီဆှံထိးဘၣ် ပသရၣ်မုၣ်လၢကဘါထုကဖၣ်တၢ်အသိးန့ၣ်ဒီး ဘါထုကဖၣ်သကိးသ့လီၤ. အဃိဒီးခဲအံၤ ပကရူၢ်သကိး ပမီထိၣ်လၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 ဆၢဖိ 14 မ့ၢ်ဝံၤဒီး ပကသးဝံၣ်သကိးတၢ်ထုကဖၣ်အတၢ်သးဝံၣ်ထဲ အနီၣ်ဂံၢ် 1 တဆၢဝံၤဒီး ပုၢ်ဒ့မုၣ်သရၣ်မုၣ်ကဘါထုကဖၣ်တၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်ဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပူၤတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ်တၢ်ထုကဖၣ်အဆၢကတီၢ်. ပကဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ယွၤပကစၢ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. နအဲၣ်ပှၤ, နဆိၣ်ဂ့ၤပှၤ, နဟ့ၣ်ပှၤပမုၢ်နံၤမုၢ်သီ ပတၢ်ဆၢကတီၢ်သ့ၣ်တဖၣ်အံၤ, တမ့ၢ်လၢပတၢ်ဂ့ၤတၢ်ဝါ, တမ့ၢ်လၢပဃံပလၤ, တမ့ၢ်လၢပအိၣ်ဒီး ပတၢ်ဂ့ၤသ့ၣ်တဖၣ်အါမးလၢနကဘၣ်ဟ့ၣ်ပှၤဘၣ်. မ့မ့ၢ်တခီတၢ်သ့ၣ်တဖၣ်အံၤပသ့ၣ်ညါ မ့ၢ်ဒၣ်ဝဲတၢ်ဟဲခီဖျိသးလၢနၤနီၢ်နီၢ်, ဒီးခီဖျိလၢနတၢ်အဲၣ်နတၢ်ဆိၣ်ဂ့ၤ ပဝဲလၢမ့ၢ်နဖိမုၣ်ဖိခွါသ့ၣ်တဖၣ်အဃိသတးဒီး, တုၤလၢမုၢ်တနံၤညါအံၤဒၣ်လဲာ် မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပန့ၢ်ဘၣ်ဒံးတၢ်ခွဲးတၢ်ယာ် အဒိၣ်ကတၢၢ် ပဒိးန့ၢ်ဘၣ်ဒံးတၢ်မူအသါ လၢဟဲခီဖျိအသးလၢနၤလၢပတဘၣ်ပှ့ၤအီၤလၢတလၢာ်ကျိၣ်လၢာ်စ့ဘၣ်အဃိသတးဒီး, ကစၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးနၤ ဒီးပဘၣ်စံးဘျုးစ့ၢ်ကီးနၤလၢတၢ်ဂ့ၤအိၣ်ဝဲဒၣ်အါမံၤအါမံၤန့ၣ်လီၤ. ပစံးဘျုးနၤဒိၣ်မးလၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပနၢ်ဟူဘၣ်နကလုၢ်ကထါ, တၢ်မ့ၢ်တၢ်တီသ့ၣ်တဖၣ်လၢအကတိၤတၢ်ဒီးပှၤ, ခီဖျိလၢပၢ်သ့ၣ်တဖၣ်အတၢ်မ့ၢ်တၢ်, ဒီးဒ်န့ၣ်အသိးပစံးဘျုးကဒီးနၤ လၢပဖံသရၣ်မုၣ်ဟဲမုၢ်ဆ့ၣ်, မနၤကအဝဲနီၢ်ကစၢ်ဒၣ်ဝဲနုာ်လီၤဘၣ်ဆူတၢ်ကွဲးတၢ်ကၤ, ဝံၤဝဲဂ့ၤဂ့ၤဘၣ်ဘၣ် တၢ်ကီတၢ်ခဲမ့ၢ်အိၣ်အကလုာ်ကလုာ်ဘၣ်ဆၣ်သနာ်က့ဒီး, လၢနဘျုးနဖှိၣ်နတၢ်ဆိၣ်ဂ့ၤအဃိ, အဝဲနီၢ်ကစၢ်ဒၣ်ဝဲကွဲးကါဘၣ်အသးဝံၤဝဲဒၣ်ဂ့ၤဂ့ၤဘၣ်ဘၣ်အဃိသတးဒီး, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ဒီးဒ်န့ၣ်အသိးပစံးဘျုးစ့ၢ်ကီးနၤ, လၢပကီၢ်စီထံၣ်လံာ်စီဆှံကၠိ အဝဲသ့ၣ်တဖၣ်အိၣ်ဒီးတၢ်မၤလိမၤဒိး, တၢတပတီၢ်တၢတဝီဝံၤဝဲဂ့ၤဂ့ၤဘၣ်ဘၣ်အဃိသတးဒီး, ကစၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. မ်နမံၤကဘၣ်တၢ်စံးထီၣ်ပတြၢၤအီၤ, မၤလၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပကွၢ်လီၤက့ၤ ပတၢ်အိၣ်မူ, ပတမ့ၢ်ပှၤလၢအကြၢးဒီးတၢ်ဆိၣ်ဂ့ၤသ့ၣ်တဖၣ်ဘၣ်. ဘၣ်ဆၣ်သနာ်က့ဒီးခီဖျိလၢ နမ့ၢ်ကစၢ်လၢအဲၣ်ပှၤတခီတၢၤအဃိသတးဒီး လၢတၢ်ဝဲအံၤအဖီခိၣ်ဒၣ်လဲာ်, နဟ့ၣ်ဒံးပှၤတၢ်ဆိၣ်ဂ့ၤ တကးဒံးဘၣ်တၢ်ဆိၣ်ဂ့ၤအသီသ့ၣ်တဖၣ်, အိၣ်ကတဲာ်ကတီၤဒံးအသးလၢပဝဲကိးဒ်နီၢ်ဂၤဒဲးအဂီၢ်အဃိသတးဒီး, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, လၢပတၢ်ဟဲဒီးပာ်ဖှိၣ်ထီၣ်ပသး, ပနၢ်ဟူနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်ဝံၤ, ဒီးပဒိးန့ၢ်ဘၣ်စ့ၢ်ကီးဒံးတၢ်ခွဲး, လၢပကဃ့သကွံာ်ကညးဘၣ်တၢ်လၢနၤန့ၣ်လီၤ. တၢ်စိပျၢ်အံၤတၢ်ဂံၢ်စၢ်ဘါစၢ်, ဃုာ်ဒီးပဝဲယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး, လၢပစုလီၢ်ပခိၣ်သ့ၣ်တဖၣ်အံၤ ပတၢ်ဂံၢ်စၢ်ဘါစၢ်, ဒီးဒိကနၣ်ဘၣ်ဒံးပတၢ်ဃ့, လၢကသီၣ်ထီၣ်လၢကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. ဆိၣ်ဂ့ၤဘၣ်မုၢ်တနံၤညါအံၤ, ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤနံၤသးခုကိးဒ်နီၢ်ဂၤဒဲးန့ၣ်တက့ၢ်. လၢအဝဲသ့ၣ်အဂီၢ်ဒ်ဒီးမ့ၢ်တၢ်သးခုအဒိၣ်ကတၢၢ်, ခီဖျိလၢချုးန့ၢ်ဘၣ်ဝဲဒၣ်နံၤအိၣ်ဖျဲၣ်ဆၢက့ၤ နံၤသးခုဆၢအလီၢ်ဒ်အံၤန့ၣ်လီၤ. ကစၢ်သးဘိယွၤဧၢ, ဒ်အတၢ်အိၣ်မူအတၢ်ဟဲခီဖျိ, နဆိၣ်ဂ့ၤနဆှၢခီဖျိတ့ၢ်လံအီၤအသိး, ဆိၣ်ဂ့ၤဘၣ်ဒ်တနံၤညါအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤနံၤသးခုကိးဒ်နီၢ်ဂၤဒဲး, အတၢ်အိၣ်မူအတၢ်လဲၤခါဆူညါစ့ၢ်ကီး, ပၢ်ယွၤကအိၣ်ဒီးအီၤ, ပၢ်ယွၤကဆှၢဘၣ်ဒံးအီၤ, ဒီးဒ်န့ၣ်အသိးအဝဲသ့ၣ်တဖၣ်ကအိၣ်ဒီးတၢ်ဆိကမိၣ်တၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ်လီၤ. မၤလၢမၤပှဲၤဘၣ်အီၤ ဒ်တၢ်ဘၣ်နသးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပဆၢဂ့ၤဆၢဝါဒီးပိာ်သ့ၣ်နီၣ်ဘၣ်စ့ၢ်ကီးဒံး ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤန့ၣ်လီၤ. ပကွၢ်ကဒါက့ၤပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ, မ့မ့ၢ်တၢ်အိၣ်ဖှိၣ်လၢအသးစၢ်ဘၣ်ဆၣ်သနာ်က့ဒီး, မ့ၢ်တၢ်အိၣ်ဖှိၣ်တဖုလၢမူထီၣ်ဂဲၤထီၣ်တ့ၢ်လံအသိး, ပဃ့ကညးလၢကစၢ်သးဘိယွၤကဆိၣ်ဂ့ၤ ကဆှၢဘၣ်ဒံး, ဒီးဒ်လၢနီၢ်ခိမူထီၣ်ဂဲၤထီၣ်တ့ၢ်လံအသိးလၢသူၣ်လၢသးစ့ၢ်ကီး, ကဒိၣ်တုာ်ခိၣ်ပှဲၤဝဲခံမံၤခံကထြၢလၢာ်အဂီၢ်, ပၢ်ယွၤဧၢ, သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပခိၣ်ပနၢ်သ့ၣ်တဖၣ်အါမးလၢဟ့ၣ်လီၤအသးန့ၣ်တက့ၢ်. ခိၣ်နၢ်တနီၤဒုဒီးလဲၤပူၤကွံာ်တ့ၢ်လံ, ဘၣ်ဆၣ်သနာ်က့ဒီး, ခီဖျိလၢအဝဲသ့ၣ်အတၢ်ကျဲးစၢး, ခီဖျိလၢအဝဲသ့ၣ်အတၢ်ကွၢ်ထံက့ၤ အတၢ်ကွၢ်တၢ်လၢဖိလံၤသ့ၣ်တဖၣ်အဂီၢ်အဃိသတးဒီး, ပထံၣ်ဘၣ်လၢဖိလံၤသ့ၣ်တဖၣ် အဝဲသ့ၣ်ခဲအံၤလၢအစိာ်ဒီးဆၢကတီၢ် ကျဲးစၢးဂဲၤလိာ်ဝဲဒၣ်လီၤ. ဆိၣ်ဂ့ၤဘၣ်က့ၤခိၣ်နၢ်လၢအိၣ်လၢမုၢ်တူၢ်ပှၢ်တီၤသ့ၣ်တဖၣ်န့ၣ်တက့ၢ်. ဟ့ၣ်ဘၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ခီဖျိလၢမုၢ်တူၢ်ပှၢ်တီၤအဃိသတးဒီး ပထံၣ်ဘၣ်အါတက့ၢ် မ့ၢ်ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီး နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. သးကညီၤဆိၣ်ဂ့ၤအီၤ, မၤစၢၤဘၣ်အီၤကိးဒ်နီၢ်ဂၤဒဲးဒီးမၤဘျါဘၣ်အီၤန့ၣ်တက့ၢ်. ပအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. လၢပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ, ဒ်အမ့ၢ်ခိၣ်နၢ်လၢဟ့ၣ်လီၤအသး တီခိၣ်ရိၣ်မဲ, ဒီးဒ်န့ၣ်အသိး အိၣ်ဒီးမူဒါအါမးလၢပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤမ့ၢ်ဂ့ၤ, လၢဟံၣ်လၢဃီမ့ၢ်ဂ့ၤ, လၢတၢ်လီၢ်တတီၤဘၣ်တတီၤလၢတၢ်စံးကတိၤရၤလီၤ ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီမ့ၢ်ဂ့ၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပသရၣ်ဒိၣ်ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဟ့ၣ်စ့ၢ်ကီးအီၤတၢ်ကူၣ်သ့တၢ်သ့ၣ်ညါလၢခီဖျိသးလၢနၤ လၢကကတိၤနကလုၢ်ကထါတၢ်မ့ၢ်တၢ်တီအဂီၢ်စ့ၢ်ကီး, ပျဲနသးမုာ်စီဆှံဒုးနၢ်ပၢၢ်အီၤ, ဒီးဒုးကတိၤဘၣ်အီၤန့ၣ်တက့ၢ်. ပအိၣ်စ့ၢ်ကီးဒီးပှၤလၢအဘၣ်ထွဲဒီးအဘူးကတၢၢ်လၢအမ့ၢ်ပသရၣ်မုၣ်လီၤ. ဟ့ၣ်ဘၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ဒ်အမ့ၢ်မိၢ်မ့ၢ်မါမ့ၢ်သရၣ်မုၣ်တဂၤအသိး, အိၣ်စ့ၢ်ကီးဒီးအမူဒါသ့ၣ်တဖၣ်အါမးလၢဟံၣ်လၢဃီမ့ၢ်ဂ့ၤ, လၢမိၢ်ခရံာ်တၢ်အိၣ်ဖှိၣ်အပူၤမ့ၢ်ဂ့ၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပသရၣ်မုၣ်တဘျီတခီၣ်ဒုဒီး သူၣ်ကလီၤဘှံးသးကလီၤတီၤလၢတၢ်အိၣ်မူတၢ်လဲၤခီဖျိအပူၤလီၤ. ဘၣ်ဆၣ်သနာ်က့ ကစၢ်သးဘိယွၤကတိၤကသွံတၢ်ဒီးအီၤန့ၣ်တက့ၢ်. ဖိမုၣ်ဖိခွါခံဂၤ လၢနဟ့ၣ်န့ၢ်သးအိၣ်စ့ၢ်ကီး ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ပလိၣ်နတၢ်မၤစၢၤန့ၣ်လီၤ. ပကွၢ်ကဒါက့ၤဖိမုၣ်ဒိၣ်ဒုဒီးလၢတၢ်ဖံးလိမၤဒိးအကတီၢ်လံ, ပၢ်ယွၤကဆိၣ်ဂ့ၤဘၣ်အီၤန့ၣ်တက့ၢ်. ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢအပှဲၤန့ၣ်တက့ၢ်. လၢတၢ်မၤလိန့ၢ်တၢ်အပူၤစ့ၢ်ကီး ကဟံးန့ၢ်ဘၣ်တၢ်အဂ့ၤဒီးဂ့ၤကတၢၢ်ကသ့, သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢအဘၣ်ထွဲဒီးလၢမ့ၢ်ဟံၣ်ဖိဃီဖိ ဒူၣ်ဖိထၢဖိ မိၢ်ပၢ်ဒီပုၢ်ဒီဝဲၢ်ခံခီယာ်ဘၣ်န့ၣ်တက့ၢ်. ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါအဂီၢ်စ့ၢ်ကီး ပလိၣ်ဘၣ်နတၢ်မၤစၢၤန့ၣ်လီၤ. လၢလၢဆၢဆၢဖံဖံနီၢ်ကစၢ်ဒၣ်ဝဲ မ့ၢ်မိၢ်တဂၤလၢလုၢ်ထီၣ်တ့ၢ်လံအသး လၢတၢ်သးခုကစီၣ်တၢ်ဖံးတၢ်မၤ လၢတၢ်ဘူၣ်တၢ်ဘါအလီၢ်လၢတၢ်ဒ့တၢ်အူတကတီၢ်ဘၣ်တကတီၢ် ကစၢ်ဆိၣ်ဂ့ၤဘၣ်အီၤ ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. ဒ်န့ၣ်အသိးလီၤကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ, ပအိၣ်စ့ၢ်ကီးဒီးတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ, တၢ်အိၣ်ဖှိၣ်ပှၤဟ့ၣ်ကူၣ်တၢ် တၢ်အိၣ်ဖှိၣ်နဲၣ်ရွဲၣ်, ဒီးဒ်န့ၣ်အသိးတၢ်အိၣ်ဖှိၣ်ပှၤပၢတၢ်စုလီၢ်ခီၣ်ခိၣ်တၢ်အိၣ်ဖှိၣ် သူၣ်က့သးပှၢ်သဲၣ်ထီၣ်သ့ၣ်တဖၣ်အိၣ်အါမး လၢတၢ်မၤသကိးတၢ်အပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤ ဟ့ၣ်ကူၣ်သ့နဲၣ်ကျဲဘၣ်အီၤကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤကစၢ်ဧၢ, ပအိၣ်စ့ၢ်ကီးဒီးဝဲၤကျိၤတကျိၤဘၣ်တကျိၤ လၢတၢ်မၤသကိးတၢ်လၢတၢ်သးခုကစီၣ်အဂီၢ်န့ၣ်လီၤ. ဆိၣ်ဂ့ၤဘၣ်ပသးစၢ်ဝဲၤကျိၤန့ၣ်တက့ၢ်. ပှၤလၢဟ့ၣ်လီၤသးတီခိၣ်ရိၣ်မဲဒ်ပသးစၢ်တၢ်အိၣ်ဖှိၣ်သရၣ်, ပသရၣ်ဟ့ၣ်သါနီၢ်ကစၢ်ဒၣ်ဝဲ, ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်အီၤန့ၣ်တက့ၢ်. လၢတၢ်ဘၣ်ထွဲလိာ်သးဒီးသူၣ်စၢ်သးဘီၣ်သ့ၣ်တဖၣ်အံၤအပူၤဒုဒီး ကဘၣ်ဒီဒၣ်အသးလၢတၢ်ဂ့ၢ်အါမံၤ, ဒီးဒ်န့ၣ်အသိးလၢတၢ်ဟ့ၣ်ခီဟ့ၣ်နီၤစ့ၢ်ကီးသးစၢ်သ့ၣ်တဖၣ် လၢထူကလုၢ်ယွၤကထါမ့ၢ်ဂ့ၤ, ဒီးဒ်န့ၣ်အသိးလၢတၢ်အိၣ်မူအတၢ်လဲၤတၢ်က့ၤအပူၤမ့ၢ်ဂ့ၤ, ပၢ်ယွၤကဆိၣ်ဂ့ၤ, ပၢ်ယွၤကဒုးနၢ်ပၢၢ်ဘၣ်အီၤ, ပၢ်ယွၤကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ လၢခီဖျိသးလၢပၢ်ယွၤအိၣ်ကသ့န့ၣ် သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပှၤလၢအဘၣ်ထွဲဒီးအီၤလီၤ ပသရၣ်မုၣ်နီၢ်ကစၢ်ဒၣ်ဝဲ, တဘျီတခီၣ် နီၢ်ခိတၢ်ဂံၢ်စၢ်ဘါစၢ်စ့ၢ်ကီးမၤတံာ်တာ်အီၤ, သနာ်က့နဘျုးနဖှိၣ်နတၢ်ဆိၣ်ဂ့ၤအဃိသတးဒီးပထံၣ်လၢ အိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါအဃိဒီး တၢ်ဘျုးလီၤ. ဆိၣ်ဂ့ၤဘၣ်စ့ၢ်ကီးဒ်ဆံဆဲၣ်ဖိနီၢ်ကစၢ်ဒၣ်ဝဲ လၢတၢ်မၤတံာ်တာ်လၢအမ့ၢ်ဖံးဘ့ၣ်ညၣ်လၢ်တၢ်ဆူးတၢ်ဆါအံၤစ့ၢ်ကီး, ပၢ်ယွၤကဆိၣ်ဂ့ၤ, ပၢ်ယွၤကမၤဘျါဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ယဲၢ်ဖိနီၢ်ကစၢ်ဒၣ်ဝဲတနံၤဘၣ်တနံၤ လၢတၢ်လိာ်ခိၣ်လိာ်ကွဲအပူၤစ့ၢ်ကီး ကပူၤဖျဲးဒီးတၢ်ဘၣ်ဒိဘၣ်ထံးတၢ်တလ့ၤတလဲၢ် အကလုာ်ကလုာ်မံၤမံၤကသ့န့ၣ် သးကညီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်သရၣ်မုၣ် အိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဒီဝဲၢ်ခံခီယာ်ဘၣ်, ကစၢ်သးဘိယွၤကဆိၣ်ဂ့ၤဘၣ်ဒ်အီၤန့ၣ်တက့ၢ်. ဒ်န့ၣ်အသိးလီၤ ပဆၢဂ့ၤထုကဖၣ်စ့ၢ်ကီးဒ်လၢပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်အဂီၢ်န့ၣ်လီၤ. ပၢ်ယွၤဧၢ, သးကညီၤဆိၣ်ဂ့ၤမၤစၢၤဘၣ်သူၣ်စၢ်သးဘီၣ်သ့ၣ်တဖၣ်အံၤန့ၣ်တက့ၢ်. တနီၤဒုဒီး ခီဖျိလၢတၢ်ကူၣ်ဘၣ်ကူၣ်သ့အဃိ ကဘၣ်လဲၤဒီးဖံးလိမၤဒိးတၢ်လၢပှၤထံပှၤကီၢ်အအိၣ်, ဒီးတနီၤဒုဒီးလၢတၢ်လဲၤမၤလိတၢ်, တၢ်လဲၤဖံးလဲၤမၤတၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တဂၤလၢအလီၢ်ကျဲသနၢၣ်ဒၣ်ဝဲဆိၣ်ဂ့ၤအီၤကိးဒံနီၢ်ဂၤဒဲး, ပဆၢဂ့ၤဘၣ်သူၣ်စၢ်သးဘီၣ်လၢဘၣ်ဟးထီၣ်လၢပှၤထံပှၤကီၢ်သ့ၣ်တဖၣ် ဘၣ်အိၣ်လၢပှၤစုကဆူးခီၣ်ကဆူးသ့ၣ်တဖၣ်စ့ၢ်ကီး, ပၢ်ယွၤကဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲးန့ၣ်တက့ၢ်. ဒုးပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ်ကလုာ်ကလုာ်မံၤမံၤန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပသးစၢ်လၢဘၣ်အိၣ်တ့ၢ်လၢထံလီၢ်ကီၢ်ပူၤ, ဒီးဒ်န့ၣ်အသိးကတီၢ်နၣ်ရံၣ်ခဲအံၤဒၣ်လဲာ် အဝဲသ့ၣ်တဖၣ်လၢတၢ်လုၢ်ထီၣ်သး လၢတၢ်သးခုကစီၣ်တၢ်ဖံးတၢ်မၤဒ်တၢ်လၢအိၣ်ဒီးအီၤအသိး, နဟ့ၣ်န့ၢ်သါအီၤဒ်အမ့ၢ် ကလုာ်ဖိလၢအမုာ်အဝဲအံၤ ဟ့ၣ်ဆၢက့ၤလံနၤလံ. ခါဆူညါကသ့မ့ၢ်ပှၤသ့ၣ်တဖၣ် လၢဟ့ၣ်တၢ်အါန့ၢ်ဒ်အလီၢ် ဒ်တၢ်လၢအိၣ်ဒီးအီၤသ့ၣ်တဖၣ်အံၤ ကမၤလၤကပီၤကစၢ်ယွၤအါန့ၢ်အလီၢ်ကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်သူၣ်စၢ်သးဘီၣ်တနီၤ လၢဘၣ်တၢ်စၢဃာ်ဒံးအီၤ လၢတၢ်မူၤတၢ်ဘှီးသ့ၣ်တဖၣ်မ့ၢ်ဂ့ၤ, လၢတၢ်လိာ်ခိၣ်လိာ်ကွဲတၢ်ကျိၣ်တၢ်စ့သ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ခီဖျိလၢတၢ်ဂ့ၢ်ဒ်အံၤအဃိသတးဒီး ဟံၣ်ဖိဃီဖိ ဒူၣ်ဖိထၢဖိအါဒူၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ကီတၢ်ခဲန့ၣ်လီၤ. အဃိသတးဒီးဆိၣ်ဂ့ၤဘၣ်သူၣ်စၢ်သးဘီၣ်သ့ၣ်တဖၣ်အံၤ ဒ်သိးကထူၣ်ဖျဲးထီၣ်ဘၣ်ဝဲဒၣ်အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. တၢ်လၢအဝဲသ့ၣ်တဖၣ် ဘၣ်လဲၤခီဖျိ ဘၣ်ကွၢ်ဆၢၣ်မဲာ်ဝဲတမံၤအံၤ ကစၢ်သးဘိယွၤကဒုးထူၣ်ဖျဲးထီၣ်ဘၣ်အီၤ, ဒီးဒ်န့ၣ်အသိးအဝဲသ့ၣ်တဖၣ်စ့ၢ်ကီး ကအိၣ်စ့ၢ်ကီးဒီးသးလၢအဲၣ်ဒိးထူၣ်ဖျဲးကသ့န့ၣ် ကစၢ်ဧၢ, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ်သူၣ်စၢ်သးဘီၣ် လၢအအိၣ်လၢဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ်ကိးဒံနီၢ်ဂၤဒဲး ကပူၤဖျဲးဒီး တၢ်တကြၢးတဘၣ် ကပူၤဖျဲးစ့ၢ်ကီးဒီးတၢ်သ့ၣ်တဖၣ်အံၤကသ့န့ၣ် သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပကွၢ်ကဒါက့ၤ ပအိၣ်စ့ၢ်ကီးဒီးပိာ်မုၣ်ကရၢသ့ၣ်တဖၣ်လၢတၢ်မၤသကိးတၢ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်အဝဲသ့ၣ်တဖၣ်န့ၣ်တက့ၢ်. အဝဲသ့ၣ်တဖၣ်စ့ၢ်ကီးအိၣ်ဒီးအတၢ်တိာ် အိၣ်ဒီးအတၢ်ပညိၣ်သ့ၣ်တဖၣ်အါမးလၢကရၢတဖုညါအံၤတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီးဒ်ပခိၣ်ပနၢ်လၢအမ့ၢ်ပညါသရၣ်မုၣ်ဟဲစၢလီၤ. ခဲအံၤဒ်ဒီးတအိၣ်လၢပသိးပကျါဘၣ် လၢတၢ်လဲၤတၢ်က့ၤအပူၤ ပၢ်ယွၤကဆိၣ်ဂ့ၤ ပၢ်ယွၤကဆှၢဘၣ်ဒံးအီၤ, ဒီးဒ်န့ၣ်အသိးဆိၣ်ဂ့ၤပှၤလၢမၤသကိးတၢ်ကိးဒ်နီၢ်ဂၤဒဲး, ကိၣ်ဆူၣ်ချ့ပှဲၤပှဲၤဘၣ်ဒီးကသးခုဘၣ်ဒံး လၢမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤကသ့န့ၣ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. လါ September ပိာ်မုၣ်ကရၢအိၣ်စ့ၢ်ကီးဒီး တၢ်လဲၤတၢ်က့ၤလၢအမ့ၢ်ဒၣ်ကလဲၤအိၣ်သကိးပှၤလၢဘၣ်လဲၤခီဖျိကွၢ်ဆၢၣ်မဲာ် ဒီးနီၢ်ခိတၢ်ဂံၢ်စၢ်ဘါစၢ်လၢအမ့ၢ်ဝဲဒၣ် ပှၤလိၤတဂ့ၤသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ဒ်အဝဲသ့ၣ်တဖၣ်အိၣ်ဒီးအတၢ်တိာ် အတၢ်ပညိၣ်အသိး ပၢ်ယွၤကဆိၣ်ဂ့ၤ ပၢ်ယွၤကကျဲၤတၢ် ဒီးအဆၢကတီၢ်မ့ၢ်ဘၣ်ဒီးကလဲၤတုၤဘၣ်ဝဲဂ့ၤဂ့ၤဘၣ်ဘၣ်ကသ့ ဒီးယွၤအလၤကပီၤကအိၣ်ဖျါထီၣ်စ့ၢ်ကီးလၢတၢ်လဲၤတဘျီညါအံၤကသ့န့ၣ် ပၢ်ယွၤဧၢ, ပအးလီၤဆိတၢ်ခဲလၢာ်လၢနစုပူၤန့ၣ်လီၤ. ဒ်န့ၣ်အသိးလီၤ, လါ October ကစ့ၢ်ကီး ပအိၣ်စ့ၢ်ကီးဒီးပမိၢ်ခရံာ်တၢ်အိၣ်ဖှိၣ်ပိာ်မုၣ်ကရၢ လၢပကီၢ်ဆီထံးအခၢၣ်စး အဝဲသ့ၣ်တဖၣ်ကဘၣ်လဲၤဟ့ၣ်ထီၣ်စ့ၢ်ကီးတၢ် လၢခဝ့ၡၢၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဒံးအဝဲသ့ၣ်တဖၣ်န့ၣ်တက့ၢ်. ဆိၣ်ဂ့ၤဘၣ်ပခိၣ်ပနၢ်လၢကတီခိၣ်ရိၣ်မဲသ့ၣ်တဖၣ်န့ၣ်တက့ၢ်. တၢ်လၢကဟ့ၣ်ထီၣ် တၢ်လၢကမၤဝဲခဲလၢာ်စ့ၢ်ကီး မ်ကမ့ၢ်ဒၣ်ဝဲယွၤအတၢ်သုးတၢ်ကျဲးစၢးအီၤ, ဒီးတၢ်ခဲလၢာ်ကမ့ၢ်တၢ်လဲၤခီဖျိသးလၢယွၤအလၤကပီၤကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပိာ်မုၣ်ပိာ်မၢၤသ့ၣ်တဖၣ် အါမး မိၢ်သ့ၣ်တဖၣ် လၢအဝဲသ့ၣ်တဖၣ်ကဘၣ်တီခိၣ်ရိၣ်မဲလၢဟံၣ်ဃီပူၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ပျံၤကစၢ်ဒီးဒိးပၢသးလၢကစၢ်သးဘိယွၤအအိၣ်ကသ့န့ၣ် သးကညီၤမၤစၢၤဘၣ်န့ၣ်တက့ၢ်. ပဆၢဂ့ၤဆၢဝါထုကဖၣ်ဒံးလၢပိာ်မုၣ်ပိာ်မၢၤတနီၤ လၢကဘၣ်ဟးထီၣ်ဖံးမၤတၢ်လၢပှၤထံပှၤကီၢ်သ့ၣ်တဖၣ် ဒီးတနီၤဒၣ်လဲာ် ကလဲၤတုၤလၢတၢ်ဖံးတၢ်မၤအဂီၢ်န့ၣ် လဲၤဝဲတတုၤ ကလဲၤလၢတၢ်ဖံးတၢ်မၤအဂီၢ် လဲၤဝဲတတုၤဘၣ်ဒီး ဘၣ်တၢ်ဆါလီၤအီၤလၢကျဲအိၣ်စ့ၢ်ကီးဝဲဒၣ်န့ၣ်လီၤ. ပၢ်ယွၤဧၢ, တၢ်သ့ၣ်တဖၣ်အံၤအိၣ်ထီၣ်ဝဲအါမးအဃိသတးဒီး ပဆၢဂ့ၤထုကဖၣ်ဘၣ်စ့ၢ်ကီးလၢပိာ်မုၣ်ပိာ်မၢၤသ့ၣ်တဖၣ်အဂီၢ်, အဝဲသ့ၣ်တဖၣ်စ့ၢ်ကီးကပူၤဖျဲးစ့ၢ်ကီးဒီး တၢ်ကီတၢ်ခဲတၢ်တြီမၤတံာ်တာ် ဒ်အဝဲသ့ၣ်တဖၣ်အိၣ်ဒီးအတၢ်ပညိၣ်အတၢ်မုၢ်လၢ်အသိး, ပၢ်ယွၤကမၤပှဲၤဘၣ်န့ၢ်အီၤကသ့, ဒီးအဝဲသ့ၣ်တဖၣ်စ့ၢ်ကီးကမ့ၢ်ပှၤသ့ၣ်တဖၣ်လၢလဲၤဒီးကစၢ် ဘူးဒီးကစၢ်ထီဘိတဘိယူၢ်ဃီလၢတၢ်အိၣ်မူပူၤကသ့န့ၣ် သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပခးတၢ်ဝဲၤကျိၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးပသရၣ်မုၣ်သ့ၣ်တဖၣ်, မိၢ်ပၢ်သ့ၣ်တဖၣ် လၢဟ့ၣ်လီၤအသးန့ၣ်လီၤ. ပကွၢ်ကဒါက့ၤလၢပဝဲၤကျိၤတဖုညါအံၤအပူၤ, ပအိၣ်စ့ၢ်ကီးဒီးသရၣ်သးမုၣ်သ့ၣ်တဖၣ်လၢဟ့ၣ်လီၤသးဒ်ဒီး တနီၤဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီးဒီးနီၢ်ခိတၢ်ဂံၢ်စၢ်ဘါစၢ် အိၣ်ဝဲဒၣ်အါမံၤအါမံၤစ့ၢ်ကီးန့ၣ်လီၤ. သးကညီၤဆိၣ်ဂ့ၤမၤစၢၤဘၣ်တက့ၢ်. လၢကျါပဆၢထုကဖၣ်စ့ၢ်ကီးဒ် လၢပသရၣ်မုၣ်ဆိပိပိအဂီၢ်စ့ၢ်ကီးန့ၣ်လီၤ. အဝဲစ့ၢ်ကီးအိၣ်ဒီးဟုဒီးသးလီၤ တယံာ်ဘၣ်ပသ့ၣ်ညါ လၢကဘၣ်ဆံးစၢ်အဖိလီၤ. အဃိသတးဒီး ပၢ်ယွၤဧၢ, ဆိၣ်ဂ့ၤဘၣ်အီၤအဆၢကတီၢ်မ့ၢ်ဘၣ်ဒီး မိၢ်ဒီးဖိကထံၣ်လိာ်ဘၣ်မဲာ်မ့ၢ်ပှဲၤလီၤနၢ်ပှဲၤစၢ်ကသ့န့ၣ် သးကညီၤဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ဖိဒံဖိသၣ်သ့ၣ်တဖၣ်န့ၣ်တက့ၢ်. ကတီၢ်ဒီးနၣ်ရံၣ်ခဲအံၤဒီး အဝဲသ့ၣ်တဖၣ်ကဘၣ်အိၣ်လၢတၢ်ဖံးလိမၤဒိးကတီၢ် ခဲအံၤတၢ်မၤလိက့ၤထီၣ်က့ၤလံဝဲအဃိသတးဒီးဆိၣ်ဂ့ၤဘၣ်အီၤ လၢတၢ်မၤလိအပူၤဒၣ်လဲာ် ကမ့ၢ်ပှၤသ့ၣ်တဖၣ်လၢသ့ဟံးန့ၢ်တၢ်လၢအဂ့ၤ အဒိၣ်ကတၢၢ် ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, ဒီးဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ် ဖိဒံဖိသၣ်ကိးဒ်နီၢ်ဂၤဒဲး ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါန့ၣ်တက့ၢ်. ဖိဒံဖိသၣ်တနီၤ လၢဖံးလိမၤဒိးဘၣ်တၢ်ဂ့ၤဂ့ၤဘၣ်ဘၣ်ဒံးအဆၢကတီၢ် ပဆၢဂ့ၤ ဒီးပသ့ၣ်နီၣ်ဘၣ်စ့ၢ်ကီးဒ်ဖိဒံဖိသၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤဒီးဘၣ်ဃ့ၢ်မှံဟးဖျိး ဘၣ်အိၣ်လၢသ့ၣ်ခီၣ်ထံးဝၣ်ခီၣ်ထံးတဖံးလိမၤဒိးဘၣ်တၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. အဝဲသ့ၣ်တဖၣ်အဂီၢ်ဒ်ဒီးကစၢ်ကတဲာ်ကတီၤန့ၢ်တၢ်ဆိၣ်ဂ့ၤလၢအဂီၢ် ဒ်တၢ်လီၢ်လၢ ဖဲတၢ်လီၢ်လၢအလဲၤတုၤဝဲ ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢကစၢ်သးဘိယွၤအအိၣ်ကသ့န့ၣ် သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပဆၢဘၣ်စ့ၢ်ကီးဒ်ဖိသၣ်လၢအိၣ်လၢမိၢ်ဟၢဖၢပူၤသ့ၣ်တဖၣ်စ့ၢ်ကီး အဆၢကတီၢ်မ့ၢ်ဘၣ်ဒီး မိၢ်ဒီးဖိကထံၣ်လိာ်ဘၣ်မဲာ်မ့ၢ်ပှဲၤလီၤနၢ်ပှဲၤစးဒီးဖိဒံဖိသၣ်ကိးဒ်နီၢ်ဂၤဒဲး ကအိၣ်ဆူၣ်အိၣ်ချ့ပှဲၤပှဲၤဘါအဂီၢ်စ့ၢ်ကီး ပၢ်ယွၤဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးစၢ်ဧၢ, သးကညီၤဆိၣ်ဂ့ၤဘၣ်စ့ၢ်ကီးဒ် ပၢ်တၢ်မၤလိကစၢ်ကလုၢ်ကထါန့ၣ်တက့ၢ်. တနွံညါအံၤဒၣ်လဲာ် ပစံးဘျုးကစၢ် လၢဒုးချုးန့ၢ်ပှၤပၢ်မုၢ်နံၤ, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ကစၢ်ယွၤ လၢဟ့ၣ်ပှၤပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်ပၢ် လၢအိၣ်လၢပသိးပကျါသ့ၣ်တဖၣ်အံၤ ကိးဒ်နီၢ်ဂၤဒဲး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဃုာ်ဒီးပၢ်လၢဟီၣ်ခိၣ်တဘ့ၣ်ညါအံၤမဲာ်ဖံးခိၣ်ကိးဒ်နီၢ်ဂၤဒဲး ကအိၣ်ဆူၣ်အိၣ်ချ့ပှဲၤပှဲၤဘါအဂီၢ်စ့ၢ်ကီး မၤစၢၤဘၣ်န့ၣ်တက့ၢ်. ခီဖျိလၢပၢ်သ့ၣ်တဖၣ်အံၤအဃိဒီး ပဝဲဖိသ့ၣ်တဖၣ်ပအိၣ်သ့အသိး ကစၢ်သးဘိယွၤကဆိၣ်ဂ့ၤဒ်ပၢ်သ့ၣ်တဖၣ်အံၤ ဟ့ၣ်ဒံးအီၤဂံၢ်ဘါတၢ်အိၣ်ဆူၣ်အိၣ်ချ့ခါဆူညါ လၢအတၢ်ဖံးတၢ်မၤပူၤတၢ်တိာ်တၢ်ရဲၣ်တၢ်ကျဲၤခဲလၢာ် ပၢ်ယွၤကဆိၣ်ဂ့ၤ ပၢ်ယွၤကဟ့ၣ်ကူၣ်သ့နဲၣ်ကျဲဘၣ်ဒံးအီၤန့ၣ်တက့ၢ်. အဝဲသ့ၣ်တဖၣ်လၢတၢ်တီခိၣ်ရိၣ်မဲလၢဟံၣ်ဖိဃီဖိအဂီၢ် ကမ့ၢ်ပၢ်သ့ၣ်တဖၣ်လၢပာ်ဒိၣ်ထူပာ်ဒိၣ်ယွၤ, ကမ့ၢ်ပၢ်သ့ၣ်တဖၣ်လၢလဲၤတၢ်ဒ့တၢ်ဘၣ်ယွၤအသးအသိးကသ့န့ၣ် သးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ ပအိၣ်ဒီးပှၤဖံးသကိးမၤသကိးတၢ်သ့ၣ်တဖၣ်အါမး ပသရၣ်မုၣ်လၢကွၢ်ထွဲစဲးဖီကဟၣ်ဃုာ်ဒီးပပုၢ်သ့ၣ်တဖၣ်, ဒီးဒ်န့ၣ်အသိးထံထိၣ်ဖိလၢတၢ်ကွၢ်ထွဲတၢ်သူၣ်ထီၣ်ဘှီထီၣ်, ဒီးဒ်န့ၣ်အသိးပအိၣ်စ့ၢ်ကီးဒ်ဒီး ပှၤတၢ်မၤသကိးတၢ်လၢအမ့ၢ်လူၤသီဖီဒ့, ပအိၣ်စ့ၢ်ကီးဒီးဖံထူဒီးဖိလံၤသ့ၣ်တဖၣ်, အဝဲသ့ၣ်တဖၣ်ဒ်ဒီးကိးဆၢကတီၢ်လၢမ့ၣ်အူထံၣ်ဘၣ်ဟ့ၣ်လီၤအသးမၤသကိးတၢ်လီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. ဆိၣ်ဂ့ၤပှၤလၢအမၤသကိးတၢ်ဃုာ်ဒီးလၢတၢ်ဒ့တၢ်အူသ့ၣ်တဖၣ်စ့ၢ်ကီး, ပၢ်ယွၤကဆိၣ်ဂ့ၤ ဒ်အဝဲသ့ၣ်တဖၣ် တၢ်လၢ်လၢအိၣ်ဒီးအီၤအသိး ဟ့ၣ်လီၤစူးကါတ့ၢ်လံဝဲအသိး, ခါဆူညါစ့ၢ်ကီး ပၢ်ယွၤနကသူဘၣ်ဒံးအီၤ, နကဟ့ၣ်ဘၣ်ဒံးအီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. တၢ်လၢအလိၣ်ဒီးအဝဲသ့ၣ်တဖၣ်စ့ၢ်ကီး သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်တက့ၢ်. တနီၤကအိၣ်လၢလီၢ်ဘူး တနီၤကအိၣ်လၢလီၢ်ယံၤ ကအိၣ်လၢတၢ်လီၢ်အါပူၤအါတီၤလီၤ. ဆိၣ်ဂ့ၤသးကညီၤမၤစၢၤဘၣ်ကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ, ခီဖျိလၢအိၣ်တၢ်လီၢ်တဒ်သိးဘၣ်အဃိသတးဒီး ဆူထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး တမ့ၢ်တၢ်လၢကဒ်သိးလိာ်အသးဘၣ်. တဂၤလၢလီၢ်ကျဲသနၢၣ်ဒၣ်ဝဲ ဆိၣ်ဂ့ၤသးကညီၤမၤစၢၤဘၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဆူထံၣ်န့ၢ်တၢ်ဖံးတၢ်မၤမ့တမ့ၢ်တၢ်လၢလီၤပလိာ်လိာ်သးဘၣ်ဆၣ်သနာ်က့ဒီး ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢနၤကသ့န့ၣ် သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်ယွၤဧၢ, ပသးအိၣ်သနၢၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး မိၢ်ပၢ်ခိၣ်နၢ်သူၣ်က့သးပှၢ် ပဒီပုၢ်ဒီဝဲၢ်သ့ၣ်တဖၣ် လၢဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီးဒီးနီၢ်ခိတၢ်ဂံၢ်စၢ်ဘါစၢ်န့ၣ်လီၤ. အဘူးကတၢၢ်လီၤ. ပနၢ်ဟူဘၣ်လၢပဖံသရၣ်မုၣ်ဟဲမုၢ်ဆ့, အဝဲအနီၢ်ကစၢ်ဒၣ်ဘၣ်လဲၤခီဖျိကွၢ်ဆၢၣ်မဲာ် ဒီးနီၢ်ခိတၢ်ဂံၢ်စၢ်ဘါစၢ်ခီဖျိလၢပှံာ်အတၢ်ဂံၢ်စၢ်လီၤ. ဒီးပသ့ၣ်ညါလၢကွဲးကါဘၣ်အသးဝံၤ ပှံာ်ဖးဒ့အံၤဒၣ်လဲာ် ပနၢ်ဟူဘၣ်လၢပှံာ်အံၤန့ၣ် အုၣ်သံဝဲဒၣ်တနီၤလံအဃိသတးဒီးပၢ်ယွၤဧၢ, တၢ်ကီတၢ်ခဲမ့ၢ်အိၣ်ထဲလဲၣ်ဘၣ်ဆၣ်သနာ်က့ဒီး ပစံးဘျုးနၤ လၢနဒုးထံၣ်အီၤဒီးကသံၣ်သရၣ်သရၣ်မုၣ်သ့ၣ်တဖၣ်, ဒီးတၢ်ခဲလၢာ်ဘၣ်လီၤဘၣ်စးဝဲဒၣ်အဃိသတးဒီး လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ဒံးအဖံ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဆိၣ်ဂ့ၤဘၣ်စ့ၢ်ကီးဒံးကသံၣ်သရၣ်သရၣ်မုၣ်လၢအံးထွဲကွၢ်ထွဲအီၤ, ဆိၣ်ဂ့ၤဘၣ်စ့ၢ်ကီးဒံးဖိလံၤကိးဒံနီၢ်ဂၤဒဲးလၢအံးထွဲကွၢ်ထွဲအီၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးကစၢ်ဧၢ, ပအိၣ်စ့ၢ်ကီးဒီးပှၤဘၣ်ဆူးဘၣ်ဆါအါမးလီၤ. တနီၤလၢခဲစၢၣ်တၢ်ဆူးတၢ်ဆါ, ပအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဖုသရၣ်ဒိၣ်စိမါမ့ၢ်ဂ့ၤ, ပတံမၤရံပၢ်မ့ၢ်ဂ့ၤ, ဒီးဒ်န့ၣ်အသိးပအိၣ်စ့ၢ်ကီးဒံးဒီးပှၤလၢဘၣ်လဲၤခီဖျိကွၢ်ဆၢၣ်မဲာ် နီၢ်ခိတၢ်ဂံၢ်စၢ်ဘါစၢ်ဝဲအံၤ ဒ်အမ့ၢ်ပဝဲၢ်မုၢ်ဝါၡတံမိၢ်လီၤ. ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒုးဒီးအိၣ်ဒၣ်အါမးလီၤ. ပယၢၤထီၣ်အီၤတလၢာ်ဘၣ်. ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်မ့ၢ်ဂ့ၤ, ဒီးဒ်န့ၣ်အသိးသူၣ်တၢ်ဂံၢ်စၢ်ဘါစၢ်, ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်မဲာ်ချံတၢ်ဂံၢ်စၢ်လ့ဘဲနၤတၢ်ဆူးတၢ်ဆါ, လီၤဆီဆီ ပဆၢဂ့ၤဆၢဝါဘၣ်စ့ၢ်ကီးဒံးဖိမုၣ်ဆံးမုၢ်ဝါ, အဝဲဒၣ်ဒီး လၢမဲာ်ချံတၢ်ဂံၢ်စၢ်အပူၤ လဲၤဒိးပျါဘၣ်အသးလၢဝ့ၢ်တကူၣ် ဟဲက့ၤဝဲဒၣ်လံ, ဒီးအဆၢကတီၢ်မ့ၢ်ဘၣ်လၢကဘၣ်လဲၤဒီးကွဲးကါဝဲဒၣ်စ့ၢ်ကီး, ပၢ်ယွၤဧၢ, ပဆၢလၢနကဆိၣ်ဂ့ၤဘၣ်ဒံးအီၤ, နကအိၣ်ဒီးအီၤလဲၤတၢ်ဒီးအီၤန့ၣ်တက့ၢ်. တၢ်ဆူးတၢ်ဆါလၢမုၢ်မဆါတနံၤညါအံၤဒုးဒီးဟဲပၢၢ်ထီၣ်အမျိုးမျိုးလီၤ. ပနၢ်ပၢၢ်အီၤတလၢာ် ပတဲထီၣ်အီၤစ့ၢ်ကီးတသ့ဘၣ်. လၢအကျါ ပအိၣ်စ့ၢ်သ့ၣ်နီၣ်ဘၣ်စ့ၢ်ကီးဒံးပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်, ဒ်အမ့ၢ်ဝဲဒၣ်ပတံၤသ့ၣ်ခိၣ်ဖးဝ့ၢ်ဖိမ့ၢ်ဂ့ၤ, ဖံဘဲမ့ၢ်ဂ့ၤ, ညါၡၤရူ, ဒီးဒ်န့ၣ်အသိး ပတံၤမီၢ်လီတကိၢ်လိာ်အမိၢ်, ဒီးဒ်န့ၣ်အသိးပအိၣ်စ့ၢ်ကီးဒံးဒီး ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ကလံၤအတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤ ကအိၣ်ဝဲဒၣ်အါမးလၢပယၢၤထီၣ်ကိးထီၣ်အီၤတလၢာ်ဘၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တၢ်ဆူးတၢ်ဆါကိးမံၤဒဲးဒုးဒီးအိၣ်ဒီးတၢ်ကီတၢ်ခဲလၢပမၤစၢၤအီၤတသ့သ့ၣ်တဖၣ်န့ၣ်လီၤ. အဃိသတးဒီးဆိၣ်ဂ့ၤပှၤလၢဘၣ်လဲၤခီဖျိကွၢ်ဆၢၣ်မဲာ် နီၢ်ခိတၢ်ဂံၢ်စၢ်ဘါစၢ်လၢဟီၣ်ခိၣ်တဘ့ၣ်ညါမဲာ်ဖံးခိၣ်ကိးဒံနီၢ်ဂၤဒဲးန့ၣ်တက့ၢ်. လီၤလီၤဆီဆီပစံးဘျုးနၤဒိၣ်မးလီၤ. နဟ့ၣ်အီၤခၢၣ်စး လၢအမ့ၢ်ဝဲဒၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်ကသံၣ်သရၣ်သရၣ်မုၣ်ကိးဒံနီၢ်ဂၤဒဲး လၢဟီၣ်ခိၣ်တဘ့ၣ်ညါအမဲာ်ဖံးခိၣ်န့ၣ်တက့ၢ်. ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢခီဖျိသးန့ၣ်တက့ၢ်, အသးလၢနၤန့ၣ်တက့ၢ်. အဝဲသ့ၣ်တဖၣ်အဂီၢ်ဒုးဒီး တၢ်လၢကဘၣ်မၤဝဲတနံၤဘၣ်တနံၤဒုးဒီး တၢ်ကီတၢ်ခဲသ့ၣ်တဖၣ်ကအိၣ်စ့ၢ်ကီးလီၤ. သနာ်က့ပၢ်ယွၤဧၢ, ပသ့ၣ်ညါ နမ့ၢ်အိၣ်န့ၣ် တၢ်ကီတၢ်ခဲတအိၣ်ဘၣ်အဃိသတးဒီး ပဆၢလၢနကဆိၣ်ဂ့ၤအဝဲသ့ၣ်တဖၣ်, နကအိၣ်ဒီးအဝဲသ့ၣ်တဖၣ် လၢတၢ်ကူစါယါဘျါအပူၤန့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်လၢတၢ်ကူစါယါဘျါအံၤအပူၤစ့ၢ်ကီး ဟ့ၣ်ဘၣ်အီၤတၢ်ဘံၣ်တၢ်ဘၢလၢအပှဲၤန့ၣ်တက့ၢ်. ဒုးပူၤဖျဲးအီၤဒီးမုၣ်ကီၤလံၢ်တၢ်လ့ပစီတၢ်ကွဲန့ၢ်လွဲန့ၢ် အဒိၣ်ကတၢၢ်ဒုးပူၤဖျဲးအီၤဒီး ထံကီၢ်ပဒိၣ်ပပှၢ်အတၢ်ပာ်ဒ့ၣ်ပာ်ကမၣ်, ဒုးပူၤဖျဲးအီၤဒီး ပှၤတတီတလိၤအတၢ်ကူၣ်အၢဖးသီ, ဒုးပူၤဖျဲးစ့ၢ်ကီးအီၤဒီး ပှၤလၢကပိာ်ကပၤအတၢ်ထုးလီၤဃံၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, လၢအဝဲသ့ၣ်တဖၣ်အဂီၢ်ဒုးဒီး ပမၤစၢၤအီၤတသ့နီတမံၤဘၣ်, သ့တမံၤလၢပဆှၢထီၣ်ကစီၣ်ဆူနအိၣ်န့ၣ်လီၤ. ဆိၣ်ဂ့ၤကသံၣ်သရၣ်သရၣ်မုၣ်ကိးဒံနီၢ်ဂၤဒဲးန့ၣ်တက့ၢ်. ဒ်အဝဲသ့ၣ်တဖၣ်တနံၤဘၣ်တနံၤမ့ၢ်ပှၤလၢကဘၣ်ဆၢတဲာ်တၢ်အဃိသတးဒီး ဒ်နဟ့ၣ်တ့ၢ်လံအီၤတၢ်ကူၣ်သ့တၢ်သ့ၣ်ညါအသိး, ကစၢ်သးဘိယွၤဧၢ, ကဆၢတဲာ်ဘၣ်တၢ်ဂ့ၤဂ့ၤဘၣ်ဘၣ်, ဒီးနကအိၣ်ဒီးအီၤ နကလဲၤတၢ်ဒီးလၢအဝဲသ့ၣ်တဖၣ်တၢ်ကူစါယါဘျါအပူၤကသ့န့ၣ် သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤအဂီၢ်ဒုးဒီး ဘၣ်သ့ၣ်သ့ၣ်ကျိၣ်စ့ ဒီးဒ်န့ၣ်အသိးတၢ်ကလုၢ်ဝဲဒၣ်အါမးလၢတၢ်ကိးကပၤဒဲးလီၤ. အဃိသတးဒီးဆိၣ်ဂ့ၤဘၣ်အဝဲသ့ၣ်တဖၣ်, သုးကျဲၤတၢ်လၢအဝဲသ့ၣ်တဖၣ်အဂီၢ်, တၢ်လၢလၢာ်ဝဲဒၣ်သ့ၣ်တဖၣ်စ့ၢ်ကီး ပၢ်ယွၤကကဲထီၣ်က့ၤတၢ်မၤစၢၤကသ့န့ၣ် သးကညီၤဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် မုၣ်ကမဲဖိဃဲပှၤအိၣ်တကူအတီလၢသ့ၣ်တဖၣ်, ပှၤဘၣ်မိၢ်ဘၣ်မၤပှၤလၢဃိာ်ပူၤတြၤပူၤ, ပှၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကလုာ်ကလုာ်သ့ၣ်တဖၣ်, ဆိၣ်ဂ့ၤသးကညီၤမၤစၢၤန့ၣ်တက့ၢ်. အဒိၣ်ကတၢၢ် ဆိၣ်ဂ့ၤပှၤလၢအကိးထီၣ်နၤဒီးပှၤလၢအလိၣ်ဘၣ်နတၢ်မၤစၢၤသ့ၣ်တဖၣ်မၤစၢၤဘၣ်အီၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်ဧၢ, ဆိၣ်ဂ့ၤဘၣ်ပထံပကီၢ်တဘ့ၣ်ညါအံၤန့ၣ်တက့ၢ်. တၢ်အိၣ်သးတၢ်မၤသးအိၣ်လၢနစုပူၤခဲလၢာ်, ဆိၣ်ဂ့ၤခိၣ်နၢ်လၢပထံအကီၢ်သ့ၣ်တဖၣ်န့ၣ်တက့ၢ်. ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ မ်ကမ့ၢ်ပှၤလၢသ့ၣ်ညါနၤန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်ပတၢ်သးခုကစီၣ်တၢ်ဖံးတၢ်မၤ, စးထီၣ်လၢပခဝ့ၡၢၣ်ပကီၢ်တၢ်အိၣ်ဖှိၣ်တၢ်မၤလီၢ်တတီၤဘၣ်တတီၤန့ၣ်တက့ၢ်. တၢ်သးခုကစီၣ်တၢ်ဖံးတၢ်မၤအံၤ သုတမ့ၢ်လၢနၤယၤအဃိဒီးပပာ်ကဖၢလၢၤဘၣ်ပသးလၢတၢ်မူထီၣ်ဂဲၤထီၣ်တဂ့ၤ, မ်ကမ့ၢ်ဒၣ်ဝဲလၢယွၤအဃိ, ဒီးခီဖျိယွၤဒုးမၤဘၣ်ဒံးပှၤလၢအတၢ်ဖံးတၢ်မၤအဃိသတးဒီး ပကသးခုဘၣ်ဒံးကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ယွၤပှၤဂီၢ်မုၢ်လၢဘူၣ်သကိးဘါသကိးယွၤသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ, ပသ့ၣ်ညါလၢအိၣ်လၢတၢ်လီၢ်အါပူၤအါတီၤလီၤ. တကးဒံးဘၣ်မ့ၢ်ပှၤသ့ၣ်တဖၣ်လၢအဲၣ်ဘၣ်တၢ်သးခုကစီၣ်, မ့ၢ်ပှၤသ့ၣ်တဖၣ်လၢအဲၣ်ဘၣ်တၢ်အိၣ်ဖှိၣ်, ဒီးမ့ၢ်ပှၤသ့ၣ်တဖၣ်လၢအဲၣ်ဘၣ်တ့ၢ်လံပှၤမၤတၢ်သးခုကစီၣ်သ့ၣ်တဖၣ်အသိး, ခါဆူညါ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဒံးအဝဲသ့ၣ်တဖၣ်န့ၣ်တက့ၢ်. တနီၤဒုဒီးလၢတၢ်အဲၣ်ဘၣ်ပဝဲသ့ၣ်တဖၣ်ခီဖျိလၢ မၤစၢၤပှၤလၢတၢ်ထုကဖၣ်, တနီၤလၢဂံၢ်လၢဘါ, တနီၤလၢစုအတၢ်ဟ့ၣ်, အိၣ်ဝဲဒၣ်အကလုာ်ကလုာ်စ့ၢ်ကီးလၢပမိၢ်ခရံာ်တၢ်အိၣ်ဖှိၣ်ဖုညါယၤအဂီၢ်မ့ၢ်ဂ့ၤ, လၢပဝဲတဂၤဘၣ်တဂၤလၢအမ့ၢ်ပှၤမၤတၢ်သးခုကစီၣ်အဂီၢ်မ့ၢ်ဂ့ၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. ကအိၣ်လၢတၢ်လီၢ်အါပူၤအါတီၤလၢတၢ်ဘူၣ်သကိးဘါသကိးအဂီၢ်လီၤ. ကအိၣ်စ့ၢ်ကီးဒီးအစုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ် တဂၤတမံၤတဂၤတမျိုးစ့ၢ်ကီးန့ၣ်လီၤ. ဒ်အဝဲသ့ၣ်တဖၣ်အိၣ်ဒီးအတၢ်သးအိၣ်လၢပဝဲသ့ၣ်တဖၣ်အဂီၢ်အသိး, ကမ့ၢ်စ့ၢ်ကီးပှၤသ့ၣ်တဖၣ်လၢဘၣ်ဘျုးဃုာ်ဒီးပှၤတမံၤဃီကသ့န့ၣ် သးကညီၤဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်မုၢ်တနံၤညါအံၤ အတၢ်အိၣ်မူန့ၣ်တက့ၢ်. တနံၤညါအံၤ အနၣ်ရံၣ် 10 ပအိၣ်စ့ၢ်ကီးဒီးဖိသၣ်တၢ်မၤလိ, ဒီးလၢဟါပအိၣ်စ့ၢ်ကီးဒီးပိာ်မုၣ်ကရၢတၢ်ဘူၣ်တၢ်ဘါမ့ၢ်ဂ့ၤ, သးစၢ်တၢ်ကၠီမ့ၢ်ဂ့ၤ အိၣ်စ့ၢ်ကီးဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်ဒီးတနံၤကျၢၤညါအတၢ်ဖံးတၢ်မၤ, အတၢ်ဖံးသကိးမၤသကိးန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ခဲမုၢ်ဆ့ၣ်တနံၤ ဒ်အမ့ၢ်ဝဲဒၣ်ပၢ်မုၢ်နံၤအသိး, ပဆၢဂ့ၤဘၣ်စ့ၢ်ကီးဒ်ပၢ်ကိးဒံနီၢ်ဂၤဒဲး ကူၣ်ဆူၣ်ချ့ပှဲၤပှဲၤဘါ, ဒီးလၢမုၢ်အိၣ်ဘှံးနံၤတနံၤအတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤစ့ၢ်ကီး, ပၢ်ယွၤဧၢ, ပအးလီၤတၢ်ခဲလၢာ်လၢနစုပူၤလၢလၢပှဲၤပှဲၤ, လၢနကဆိၣ်ဂ့ၤ, လၢနကအံးထွဲကွၢ်ထွဲ, တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ်, မ်ကမ့ၢ်တၢ်ဟဲခီဖျိသးလၢနၤ, မ်ကမ့ၢ်ဒၣ်ဝဲယွၤအလၤကပီၤ, ကအိၣ်ဖျါထီၣ်က့ၤလၢတၢ်ဘူၣ်တၢ်ဘါသ့ၣ်တဖၣ်အံၤအပူၤကသ့ မၤစၢၤဆိၣ်ဂ့ၤန့ၣ်တက့ၢ်. ဒီးဒ်န့ၣ်အသိးကစၢ်ဧၢ, ပတၢ်အိၣ်မူပသးသမူ, ပမုၢ်နံၤမုၢ်သီခါဆူညါဒ်ဒီး, ပခီၣ်မဲာ်ညါတပျၢ်ခီၣ်နၢၣ်ခံတထါပတထံၣ်ဘၣ်. အဃိသတးဒီးပတၢ်အိၣ်မူပသးသမူခဲလၢာ်ပအးလီၤလၢနစုပူၤန့ၣ်လီၤ. ပၢပှၤဒံးတၢ်ဘၣ်နသးန့ၣ်တက့ၢ်. မုၢ်ဂီၤဒီကတီၢ်နၣ်ရံၣ်ခဲအံၤ တၢ်လၢပဃ့ထီၣ်နၤမ့ၢ်ဂ့ၤ, တၢ်လၢပတဃ့ထီၣ်ဒီးအိၣ်လီၤတဲာ်ဒီး, ကစၢ်ဧၢ, မၤစၢၤဆိၣ်ဂ့ၤမၤပှဲၤဘၣ်န့ၣ်တက့ၢ်. ပတၢ်အိၣ်မူ ပမုၢ်နံၤမုၢ်သီခဲလၢာ်ပအးလီၤလၢနစုပူၤန့ၣ်လီၤ. ပၢပှၤဒံးတၢ်ဘၣ်နသး, ပဃ့ခီဖျိနဖိခွါကစၢ်ယ့ၣ်ၡူးခရံာ်မ့ၢ်လီၤ ပၢ်လၢမူခိၣ်ဧၢ. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. ဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. အိၣ်လၢတနံၤအဂီၢ်တနံၤအဂီၢ်န့ၣ်, ဟ့ၣ်လီၤလၢပှၤလၢမုၢ်ဆါန့ၣ်တက့ၢ်. ပျၢ်လၢပကမၣ် ဒ်ပျၢ်ကွံာ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးနဲၣ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်ပှၤလၢတၢ်တသီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနပသးခုချံထီၣ်မဲာ်, လၢနပတၢ်မၤစၢၤဟဲဝဲ, ပတၢ်အိၣ်ဆိးအလိၤလၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစၢ ပတၢ်မုၢ်လၢ်, ပလၢပလဲၤ ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, အတၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢဒုးပှၤခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါ လၢသုးဘူး ဒီးဂၢ်လီၤအသး ဒီးစးထီၣ်မုၢ်တနံၤအံၤ, ကိးဒံနီၢ်ဂၤဒဲး ဃုာ်ဒီးဒူၣ်ဖိထၢဖိတနီၤလၢချုးန့ၣ် ဟးဒီးမုၢ်နၤအဆၢကတီၢ်ကိးဂၤဒဲးအလိၤ, ဖိလံၤလၢချုးန့ၣ် နံၤအိၣ်ဖျဲၣ်ဆၢက့ၤ လၢအဘူးအယံၤ, ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်, သူၣ်စၢ်သးဘီၣ်စးထီၣ်လၢ ပုၢ်သးစၢ်တၢ်အိၣ်ဖှိၣ်သရၣ်ဃုာ်ဒီးပှၤမၤသကိးတၢ်ကိးဂၤဒဲး လၢတနံၤအံၤမၤသကိးတၢ် ဒီပုၢ်ဝဲၢ်ယွၤအပှၤမုၣ်လၢအိၣ်လၢသရိာ်စိမိပူၤ, ဒီပုၢ်ဝဲၢ်တနီၤကအိၣ်ဒီး appointment, တနီၤအိၣ်ဒီးတၢ်ဆူးတၢ်ဆါ, တနီၤအိၣ်ဒီးဒ့ၣ်ကိၢ်ကမၣ်ဂီၤ, ကစၢ်ကမၤဖှံဒီးမၤထူၣ်ဖျဲးခဲလၢာ်ခဲဆ့ဒီး ဒီပုၢ်ဝဲၢ်လၢအိၣ်ဒီးတၢ်လဲၤတၢ်က့ၤကိးဂၤဒဲးစ့ၢ်ကီး ဒီတလဲၤတၢ်လၢအမဲာ်ညါ, ယွၤအတၢ်ဆိၣ်ဂ့ၤကပၢပှဲၤက့ၤယွၤပှၤမုၣ်ကိးဂၤဒဲးလၢအိၣ်လၢကစၢ်အမဲာ်ညါ, ဒီးပှၤလၢအမၤသကိးတၢ်ကိးဂၤဒဲး တဂီၤညါအံၤတၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲကနံၣ်အံၤဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ပှၤမ့ၢ်သီတန့ၣ် Happy New Day to you all. တၢ်ဘျုး. God bless you. မ့ၢ်မၤနၢ်ဖီ, မ့ၢ်မၤနၢ်ဖီဃ့လံနၤ. တံၤမုၢ်တုၤလၢပလဲၣ်, တၢ်တုၤလ့ လဲၤဆူလဲၣ်, တၢ်တုၤလ့ တၢ်ဘၣ်ဆါလဲၤဆူလဲၣ်. အပတံၢ်, ပတံၢ်ဂၤအံၤ ပအဲၣ်ဒိးလဲၤပိာ်တခံဘၣ်ဒီး, ဝဲခံဂၤအံၤမး, နပတံၢ်ဘၣ်လဲၤပိာ်ခံလီၤ, ပတံၢ် အိၣ် ယဲယဘိးပာ်စၢၤသုခဲလၢာ်ခဲအံၤလီၤနီၤ, ယမ့ၢ်က့ၤကိးပယီၤ, ယကပိာ်သုခံ. Present, sir. Host, host, host ဟါမၢ်, 好好, 好好. တၢ်ဘျုးဒိၣ်မး, Present. တၢ်ဘျုးလီၤနၤ, တၢ်ဒိးကိးဂၤဒဲး, Host. Hello. တၢ်ဒိးပ Wi-Fi ဘၣ်တန့ၣ်အီၤ မၤတံာ်တၢ် လီၤ, ဒ်န့ၣ်ဝဲ, Yes. တၢ်ဘျုးလီၤ, မၤမၤစဲဒံး, ပှၤဒုးပနၢ်တပၢၢ်ဒၣ်, နမ့ၢ်ပျးဝဲဒီးပထံၣ်ဘၣ်, နမ့ၢ်တပျးဝဲဒီးပတဲ ဘၣ် Wi-Fi တဘျီန့ၣ် လီၤတဲာ်လၢ, ဝဲ, အတတဲဘၣ်မနုၤမးအသး, တတဲဒံးဘၣ်တၢ်မနုၤဘၣ်, မ့ၢ်ဘၣ်. Okay နၤ ဝဲလၢကွၢ်ဒဲးလီၤ, တၢ်လၢခီမစ့ ကိၣ်တူလ့လဲၤပှ့ၤအီၤ, လဲၤပှ့ၤအီၤ, ဟါလီၤဝါလီၤ, နကဘၣ်ဟးပိာ်တၢ်ခိၣ် ကိၣ်တူလ့ခံ ကပျီၣ်တၢ်ခိၣ်နီၤ, နကအီၣ်ဘၣ်ဟါလီၤဝါ, ဟါလီၤဝါ ကဘၣ်ဟါလီၤဝါဘၣ်, မ့ၢ်ယွၤဆိၣ်ဂ့ၤလီၤ, မ့ၢ်ထီၣ်လီၤအံၤ, မ့ၢ်ပတဟးလီၤကၢ်, တၢ်ဘျုးမမအ့ have a nice day. Thank you and same to you.